Welcome to Saw Karen Storybook. ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီပုၢ်ဒီဝဲၢ်ပှၤဒိကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤ ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ ဒီး Saw Karen Storybook န့ၣ်, အဃိန့ၣ်ဒီးယဟဲက့ၤတကတီၢ်ညါအံၤန့ၣ် ယကတဲပျးန့ၢ်ကဒီးသု တၢ်တဲလၢအသီတဖျၢၣ်, ဒီးတၢ်တဲတဖျၢၣ်အံၤန့ၣ် ဘၣ်တၢ်ကိးမံၤကိးသးလၢဖုထီၣ်မဲပၢ်, ဖုထီၣ်မဲပၢ်, ဒီးတချုးလၢဖုထီၣ်မဲပၢ်ဒံးဘၣ်န့ၣ် ပကတဲဆိလၢအပၢ်အဂ့ၢ်အကျိၤ, ဖုထီၣ်မဲပၢ်အပၢ်န့ၣ် ပှၤကိးမံၤကိးသးဝဲလၢ ဖုမီတီ, ဖုမီတီ. အဃိန့ၣ်ဒီး တချုးလၢပကလဲၤလၢတၢ်တဲဒံးဘၣ်န့ၣ် ယသးအိၣ်သံကွၢ်မၤမၤသးလၢ ယဒံၣ်ယဖိယဖိယလံၤလၢပှၤဒိကနၣ်တၢ်ဖိ ဒီပုၢ်ဒီဝဲၢ်လၢပှၤဟ့ၣ်ဂံၢ်ဘါယၤကိးဂၤဒဲး, မ့ၢ်ယတဲပူအပူၤကွံာ် မဟါခံတိာ်သၢတိာ်အံၤန့ၣ် ယဃဲၤန့ၢ်သုတၢ်ဃဲၤအံၤန့ၣ် မ့ၢ်အသီၣ်ရှဲဧါ, တရှဲဧါဒီး နသုတဲပျးကဒါက့ၤယၤက့ၤနီၤ, ယကွၢ်ကွၢ်လၢပှၤ comment ဝဲန့ၣ်ဒီး ယတထံၣ်လၢပှၤတဲဝဲနီတဂၤက့ၤဘၣ်အဃိဒီး ယဆိကမိၣ်ဒီးအသီၣ်ကစဲယၢၤ တၢ်ဘၣ်မနုၤအဃိလဲၣ် တၢ်ဖီၣ်တၢ်ကလုၢ်တဖျၢၣ်န့ၣ် မၤသးဟးဂီၤ, ယဆိကမိၣ်လၢမုၢ်ဃုနံၤဧါ အိၣ်ဘှံးနံၤဧါမးဒီး ယကလဲၤဟံးက့ၤလၢအသီတဖျၢၣ်နီၤ. အဃိန့ၣ်ဒီး မ့မ့ၢ်မးလၢယတဲတၢ်အံၤန့ၣ်နီၤ သီၣ်မ့ၢ်စဲတခီဒီး ယကတဲအီၤလၢဒၣ်, ဒီးမ့မ့ၢ်မးလၢအသီၣ်အုးတုာ်အုးတၢ် သီၣ်မ့ၢ်တစဲဘၣ်ဒီး ယကထိးတပျိၤဂီၤခိၣ်လၢကလံၤတပၤ, ခီဖျိလၢမ့ၣ်အူဂံၢ်စၢ်တၢ်ဖီၣ်တၢ်ကလုၢ်ဟးဂီၤအဃိန့ၣ်လီၤ. ဒီးပမၤယံာ်မၤနီၢ်ပသးလၢၤဘၣ်, တၢ်ပိာ်တၢ်တဲလီၤတိၢ်လီၤဆီမ့ၢ်အိၣ်ဒီး ပကတဲအီၤလၢတၢ်တဲမ့ၢ်ကတၢၢ်မးနီၤ. ဒီးပကလဲၤဆိလၢဖုမီတီအဂ့ၢ်အကျိၤ, ဒီးယတဲအီၤမ့ၢ်တထီၣ်ဖျဲးဘၣ်ဒီး ယကဖးန့ၢ်နသုန့ၣ်လီၤ. အဃိန့ၣ်ဒီး နတၢ်တဲဝဲတၢ်လၢဖုမီတီန့ၣ် အဂ့ၢ်အကျိၤန့ၣ်မၤဝဲသးဒ်အံၤ, တဘျီပှၤသးပှၢ်အိၣ်ဝဲတဂၤ, နပှၤသးပှၢ်တဂၤအံၤန့ၣ်အိၣ်ဝဲလၢ ကစၢၢ်သီသံၣ်ပှီၤဂီၤအကပိာ်ကပၤ, ဒီးပှၤသးပှၢ်တဂၤအံၤန့ၣ် တၢ်တဲဝဲပၢ်, ပှၤကိးမံၤကိးသးလၢဖုမီတီ, ဖုမီတီ, ဒီးဖုမီတီအံၤန့ၣ် အဖိမုၣ်ဖိခွါအိၣ်ဝဲဒၣ်နွံဂၤ ဒီးအဖိခွါန့ၣ်အိၣ်ဝဲယဲၢ်ဂၤ, ဒီးအပိာ်မုၣ်ခံဂၤန့ၣ်လီၤ. အဖိခွါတဖၣ်မ့ၢ်ဝဲဖုစကဲး, ဒီးဖုစဃ့ၣ်ချိ, အဝဲန့ၣ်မ့ၢ်ဝဲပှၤခီၣ်ထံးတဂၤ, ဒီးခံဂၤတဂၤမ့ၢ်ဝဲဖုစဃဲး, ဒီးမ့ၢ်ဝဲဒၣ်ဖုထီၣ်မဲပၢ်, ပှၤကိးဝဲအမံၤန့ၣ်ခံဖျၢၣ်, ဒီးအဂၤတဖၣ်မ့ၢ်ဝဲဖုစလၢ်တြၢ်, ဖုထီဘိၣ်ဖီ, နီၢ်တွဲး, နီၢ်အဲၣ်နါနုၤ, ဒီးဖုတဒါတဂၤ, ဒီးတၢ်ကိးအီၤလၢဖုကတၢၢ်န့ၣ်လီၤ. ပှၤမံၤပှၤသၣ်တရၢဒုး ယဖးန့ၢ်နသု မ့ၢ်တလၢတပှဲၤဘၣ်ဒီး ဝံသးစူၤလီၤ. မၤသးပှၤကညီကျိာ်အံၤ လၢယဂီၢ်ဒီး ကိးထီၣ်ညီကယီကယီက့ၤ နီၢ်ပှၢ်ဒီးမဲာ်သးချံတဆါလၢၤဘၣ်. အဃိန့ၣ်ဒီး တၢ်တဲဝဲတၢ်လၢဖုမီတီန့ၣ် နဝဲဖဲးအီၤဝဲခုးဖဲ ကစၢၢ်ကပၤကိးနံၤဒဲးန့ၣ် ထီဖးဒိၣ်တဒုဟဲမၤဟးဂီၤအခုးအသံ, တၢ်သူၣ်တၢ်ဖျးတဖၣ်လီၤ. ဖုတဂၤအံၤ စိာ်ဝဲထီဖးတံၢ်တဒုအံၤယံာ်ယံာ်ယံာ်ဒီး ထံၣ်န့ၢ်ဝဲအသွံဖဲမူခိၣ်စူၤ လါအါကတၢၢ်ဖဲလါခူအပူၤလီၤ. အဃိန့ၣ် ဖုထီၣ်မဲပၢ်ဝဲလဲၣ် ဖုမီတီအံၤန့ၣ် ခီဖျိလၢ ထီတဒုအံၤဟဲအီၣ်ဝဲအဘု အဘျီအဘျီအယံာ်ထီၣ်ဘျီန့ၣ် အဝဲဒီးကစီၤဝဲ, ကစီၤဝဲယံာ်ဒီးအဝဲထံၣ်န့ၢ်ဝဲအသွံဖဲ မူခိၣ်စူၤအါအါကတၢၢ် ဖဲန့ၣ်လါခူအပူၤ. အဃိန့ၣ်ဒီးပှၤဖုမီတီန့ၣ်ထံၣ်ဝဲလၢ ထီဖးဒိၣ်တဒုအံၤ အိၣ်ဝဲဖဲအသွံအပူၤအခါန့ၣ် ဖုမီတီန့ၣ် တၢ်တဲဝဲဟံးထီၣ်ဝဲအဘီဖးဒိၣ်တဘ့ၣ် ဘီတဘ့ၣ်န့ၣ်ဒိၣ်အတဒိၣ်န့ၣ် အကနၣ်န့ၢ်ဝဲယၣ်ဝါလၢ်န့ၣ် ပှၢ်တုၤလၢယၣ်ဝါလၢ်ဘျီဒုး ဘီတဘ့ၣ်န့ၣ်ဒုးကဘၣ်တဘျုးထါ တၢ်တဲဝဲဘီကနၣ်ဖးလဲၢ်ဝဲဒ်န့ၣ် တုၤလၢအဝဲဟံးထီၣ်ဝဲအဘီဝံၤန့ၣ် ပှၢ်နၢ်ကစီၤဝဲထီတဒုန့ၣ် ကစီၤဝဲယၢ်ခီ ယၢ်ခီယၢ်ခီဒီး နၢ်ကွၢ်ဝဲပှၢ် မ့ၢ်တဘျီညါဒုး နၢ်ဆဲးဒုးကသ့ကလီၤ. ဘၣ်မနုၤဃိလဲၣ် တၢ်မူခိၣ်စူၤလီၤရီၤရၤရီၤရၤယါန့ၣ်ဒုး ဘၣ်ဒီးထီတဒုန့ၣ်ဒုး တပလီၢ်သူၣ်ပလီၢ်သးက့ဘၣ်. အဃိန့ၣ်ဒီး အဝဲန့ၣ်ဟံးထီၣ်ဝဲအဘီဝံၤဒီး နၢ်ခးချံထီၣ်ဝဲသးလၢ ဘၣ်ဘၣ်ဒီးဆဲးဝဲဒၣ်ထီတဒုန့ၣ်လၢ အဂံၢ်လၢာ်ဘါလၢာ်န့ၣ်လီၤ. ဒီးပှၢ်ဖုမီတီန့ၣ်တုၤလၢ အဝဲဆဲးဝဲထီတဒုန့ၣ်ဝံၤဒီး နၢ်ထီတဒုန့ၣ် ပငွဲၢ်လူၤဃီတထံၣ်န့ၣ်တဲတသ့လၢၤဘၣ်. နတၢ်ပငွဲလူ ငွဲလူငွဲလူဝဲဖဲန့ၣ်တဘံၣ်အဖိဒီးပရံညီနၤ ပှၤလံၤလံၤ ဖုမီတီပကိးဝဲသံသူၣ်ခ့ဧၢ, ထီတဒုတဒၣ်ထီဒိၣ်တပှၢ်တၢၢ်န့ၣ် ဝံဝဲတဂၤဝံဝဲတန့ၢ်ဘၣ်. တဘျီန့ၣ်ဒီး ဖုမီတီန့ၣ်ပက့ၤဝဲလၢအဟံၣ်အဃီန့ၣ် က့ၤတဲပၠးဝဲဒၣ်အဒံၣ်အဖိအဖိအလံၤလၢ ကဟဲက့ၤဟံးန့ၢ်က့ၤထီတဒုအစိၤန့ၣ်လီၤ. ဒီးဖိမုၣ်ဖိခွါဟဲဃုာ်ဒီးနၤ, ဒီးဟဲဃုာ်ဒီးတထံၣ်ဝဲအစိၤလၢၤဘၣ်. ဖုထီၣ်မဲပၢ်န့ၣ် ဖုမီတီန့ၣ်တဟဲလၢၤဘၣ်. မၢလီၤဝဲလၢအဒံၣ်အဖိအဖိအလံၤန့ၣ်, ဒီးအဒံၣ်အဖိအဖိအလံၤန့ၣ် ပဟဲဃုဝဲထီတဒုန့ၣ်လၢအပၢ်တဲဝဲအလီၢ်န့ၣ် ပဃု နဃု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 န့ၣ် ပှၤတထံၣ်ဝဲအစိၤတပှၢ်တၢၢ်ဘၣ်န့ၣ်, ဃုတုၤလၢတဘၣ်လီၤဒီးအဝဲက့ၤ နဒံၣ်ဖိဖိလံၤတဖျၢၣ်န့ၣ် ပှၤက့ၤတဲပၠးဝဲအပၢ်န့ၣ် ပၢ်ဧၢ, ထီတဒုဒီး နမၢပလဲၤဃုဒီး ပဘၣ်ထံၣ်အစိၤလဲၣ်, ပဃုပတထံၣ်အစိၤနီတပူၤဘၣ်နၤ. ဖုမီတီန့ၣ် ပဆိကမိၣ်တၢ်ကီအ့ဟ့ ထီဖးဒိၣ်နဲန့ၣ်တဒုမ့ၢ်မတၤကတွံၢ်မတၤကအီၣ်ဝဲလဲၣ်, လါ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 , မၤတထံၣ်နၤ. တဘျီန့ၣ် ဖုမီတီဟဲလၢအကစၢ်ဒၣ်ဝဲ, ဒီးဟဲကွၢ်ဒီးယၤခီ, ယၤခီဒီးပကွၢ် ကွၢ်ကွၢ်ဒီးတၢ်ထီတဒု ယဆဲးအီၤလီၢ်ဖဲအံၤနၤ ပဃုတထံၣ်ဝဲအစိၤဘၣ်နၤ ပတပျ့ၤ တပျ့ၤတပျ့ၤဝဲတဘ့ၣ်ယၤနၤ ပှၤဝဲပထံၣ်န့ၢ်ဝဲလၢ ထီမဲလုၢ်ဒိၣ်ပှ့ၤဒိၣ်တဘ့ၣ်လၢ နအကျိာ်ဝါဒ် က့အိၣ်ဝဲဒၣ်တကပၤ, ဒီးကျိာ်အသးဘီဒ် ထူအိၣ်တကပၤန့ၣ်လီၤ. ပၢ်နၤဝဲထံၣ်န့ၢ်ဝဲထီမဲတဘ့ၣ်, တမ့ၢ်လၢတဘ့ၣ်န့ၣ် အိၣ်ဝဲတခါတမ့ၢ်ဘၣ်, အိၣ်ဝဲခံခါတစိၤယါန့ၣ်မး. နပၢ် နဝဲထံၣ်န့ၢ်ဝဲထီမဲတခါန့ၣ် ပကွၢ်ဝဲန့ၣ် သ့ၣ်ညါဝဲလၢတၢ်လုၢ်ဒိၣ်ပှ့ၤဒိၣ်သၢ, ဒီးတဘျီနဝဲဟံးဝဲနဖုမီတီန့ၣ် ဒီးဟံးန့ၣ် လၢခံန့ၣ် နဖုမီတီန့ၣ်က့ၤ နဒီးက့ၤ က့ၤက့ၤက့ၤမ့ၢ်လၢ နထီတဖၣ် မၤဂုာ်မၤဂီၤတၢ်အါအါကဲၣ်ဆိးအဃိ, ဖုမီတီဟးထီၣ်လၢကစၢၢ်သီသံအခိၣ်, ဒီးလဲၤလီၤဝဲဆူကလံၤထံးဒီး အိၣ်ဝဲဆိးဝဲလၢတၢ်လီၢ်အသီတတီၤန့ၣ်လီၤ. ခီဖျိလၢ ဖုမီတီန့ၣ်အိၣ်ဝဲလၢကစၢၢ်သီသံန့ၣ် နထီန့ၣ်ဟဲမၤအီၣ်မၤဂီၤ မၤဟးဂူာ်ဟးဂီၤအဘုအဃိန့ၣ်ဒီး အိၣ်ဝဲတမုာ်လၢၤက့ဘၣ်. ဒီးအဝဲလီၤဝဲလၢကလံၤထံးတဖၣ်ဒီး လဲၤဃုအိၣ်ဃုအီၣ်ဝဲလၢတၢ်လီၢ်လၢအသီန့ၣ်လီၤ. ပမိၢ်ပပၢ်ပဖံပဖုလၢပျၢၤလၢညါန့ၣ် ဂုၤဒၣ်အလီၢ်ကွ့ၢ်ကွ့ၢ်လီၤ. အိၣ်အိၣ်တၢ်ကီတၢ်ခဲမ့ၢ်အိၣ်ဒီး လဲၤကဒီးဆူညါန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပှၤကညီ အလုၢ်အပျၢ် မံၤဒိၣ်အပျၢ်ညီလၢပျၢၤလၢထးလၢပှၤမံၤပှၤပှၢ် ပာ်တ့ၢ်က့ၤဝဲပှၤကညီဖိန့ၣ် အိၣ်တၢ်တမုာ်ဘၣ်န့ၣ် လဲၤဆူညါ. အဃိန့ၣ်ဒီးတၢ်တဲဝဲပၢ်နဖုမီတီန့ၣ် နဖဲတၢ်လီၢ်အသီတတီၤအံၤ အဝဲသ့ၣ်ဖဲးအီၣ်ခုးဖဲးအီၣ်သံၣ်ကဒီး တနံၤဘၣ်တနံၤ တသီဘၣ်တသီ တဘျီဘၣ်တဘျီန့ၣ် ပှၤတၢ်တဲဝဲနံၤသီအါသီ နံၤသီအါသီတဘျီန့ၣ် နပၢ်တဒံးက့ၤအလီၢ်လၢညါလၢပျၢၤလၢၤက့ဘၣ်. နပၢ်အဖုမီတီဒီးအဒံၣ်အဖိအဖိအလံၤန့ၣ် ဖဲးအီၣ်ခုးန့ၣ် လီၤဆီလၢဖုမီတီန့ၣ် တၢ်အုးတၢ်သဝီတကျါနၤ တၢ်တဲတသ့လၢၤက့ဘၣ်. အတၢ်ဟဲအီၣ်ကဒီးအဘုန့ၣ် နဖုမီတီပကွၢ်ဃီၤတၢ်သံသူၣ်က့ၤဧၢ, တၢ်လၢညါလၢပျၢၤတၢ်အိၣ်ဒံးလၢ ကစၢၢ်သီသံၣ်ပှီၤဂီၤခိၣ်ခါတၢ်, နတၢ်ထီၣ်ဟဲအီၣ်ပဘုတၢ်နၤလံ တပတီၢ်ဘၣ်အီၣ်ဘၣ်. အအံၤဒီးဟဲအိၣ်လီၤလၢကလံၤထံးဘၣ်ဒီး ဆိကမိၣ်သးတၢ်လီၢ်သီတတီၤအံၤကမုာ်တၢ်နံၤယံာ်လါအါဒီးတၢ်အုးပျုၤတၢ်အုးကဂၢၤကဒီးတကျါအံၤဒီး ဟဲအီၣ်ကဒီးယဘုအ့ဟ့နၤ, နမၤဝဲတသ့လၢၤက့ဘၣ်. ဘၣ်ဆၣ်သနာ်က့န့ၣ်ဒီးဖုမီတီန့ၣ်န့ၣ် အဝဲန့ၣ်ဆိလီၤအခိၣ်ဒီး မၤအီၣ်ဝဲအခုးအသံၣ်, မၤအီၣ်ဝဲအဘုအဟုဒ်န့ၣ်လံ. အတဘျီန့ၣ်တၢ်တဲဝဲနၤပှၤ လၢတၢ်အုးတၢ်သီၣ်တရၢန့ၣ် ဟဲအီၣ်ဝဲအဘုန့ၣ် ကိးနံၤကိးနံၤကိးနံၤဒီးအရိၣ်ဒီးလၢတၢ်အုးကၠီပၤ တၢ်အုးအခိၣ်ဖဲတဒုနၤ, တၢ်အုးအကစၢ်န့ၣ်သု, တၢ်အုးအကစၢ်တဒုန့ၣ် ပှၤကိးမံၤကိးသးလၢဖုထီနၢ်တရဲ, ဖုထီနၢ်တရဲနၤ, ပှၤမံၤဒီးကစၢ်ဒုလဲၤလီၤသးလီၤ. တၢ်တဲဝဲတၢ်လၢဖုထီနၢ်တရဲန့ၣ် မ့ၢ်ပှၤလၢအကၢကျိာ်သ့တဂၤ, ဒီးအဝဲအိၣ်ဝဲဘူးဒီးဖုမီတီလီၤ. ဒီးဖျါစဲဃဲၤလၢဖုထီနၢ်တရဲအကစၢ်ဒၣ်ဝဲမ့ၢ်ဂ့ၤ, အဟံၣ်ဖိဃီဖိမ့ၢ်ဂ့ၤ, အမဲာ်အိၣ်, ကဲဝဲဒၣ်တၢ်အုးဒီးအမဲာ်ကဘၣ်အိၣ်ဝဲသ့. အဃိန့ၣ်ဒီး ပှၤစံၣ်ဃဲၤ, ပှၤစံၣ်ဃဲၤတၢ်တဂၤဂ့ၤတဂၤဂ့ၤ, စံးဝဲဖုမီတီမၤန့ၢ်ကျိာ်လုၢ်ဒိၣ်ပှ့ၤဒိၣ်တဖၣ်လၢ တၢ်အုးအအိၣ်န့ၣ်လီၤ. ဒီးနၤ တၢ်စံးဝဲဒၣ်မုၢ်အိၣ်ဝဲတန့ၢ်နီၤ ဖုမီတီဒီးကူၣ်ထီၣ်ဖးလီၤတၢ်လံ နီၤ ဖုမီတီန့ၣ်ကူၣ်ထီၣ်ဖးလီၤတၢ်န့ၣ် လဲၤကွၢ်ဘုအဟုလၢအဘုဖီပူၤန့ၣ် တၢ်တဲဝဲပှၤ နထံၣ်ဝဲလၢဘုဖီပူၤန့ၣ် ဟးမၢ်ပၢတဲတသ့လၢၤဘၣ် လီၤစှၤညါမးတၢ်ကသုၣ် ပှၤ တဘျီန့ၣ်တၢ်ထံၣ်ဘၣ်ဝဲလၢ ပကတဲလဲၣ် ပှၤခီၣ်လီၢ်တဖၣ် လၢဘုကျါနီၤ ဖျါဒ်အမ့ၢ်ပှၤကညီအခီၣ်လီၢ်နီၤ ကမ့ၢ်ဝဲဒၣ်ဖုထီနၢ်သရဲတရၢန့ၣ်သု ကဲတၢ်တၢ်လၢညါနာ်က့ဒီးတၢ်သူတၢ်ပှီၤက့လီၤ. အဃိန့ၣ်ဒီးဖုမီတီန့ၣ်နီၤ ကူၣ်ထီၣ်ဖးလီၤတၢ်လၢအသးကံၢ်ပူၤ လၢကလီၤသံညီအသးထံၣ် အဃိန့ၣ်ဒီးအဝဲမၤန့ၢ်ဝဲကံၢ်ဖိတဘိ ဖုထီ အဝဲဖုမီတီန့ၣ် မၤန့ၢ်ဝဲကံၢ်ဖိတဘိ ကၠိၣ်တဲာ်ဝဲဖဲန့ၣ်ခံကုာ် ဒီးဆွံနုာ်ဝဲကံၢ်ဖိ ကူၣ်လၢ်တဖၣ်ဆူအနးဒ့ပူၤဝံၤဒီး ပာ်လီၤဝဲအသးဆိၣ်ကထီကျီဒီးလီၤသံဝဲဒၣ်အသးန့ၣ် ဒီးတုၤလၢမုၢ်ဟဲထီၣ်ဖးဖီဒီး တဲတသ့လၢၤဘၣ်, နကနၣ်လ့ခိၣ်လ့ဃၢၤပှၤဒိၣ်ပှၤကျါသ့ၣ်ခိၣ်ဝၣ်ပီပူၤန့ၣ် ပာ်လီၤလံ, ဒီးတၢ်အုၣ်တၢ်သရိာ်ဒီး ပဟဲညါမးကွ့ကွ့ကွၢ်ကွၢ်ဒီးဘံၣ်ဆံးဆၢဃာ်ဟဲပာ်အုၣ်လီၤသးဖဲန့ၣ် ခံဒုသၢဒုန့ၣ်ပူၤ ဟဲလီၤလံ, နဟဲ ဟဲန့ၣ်တဲတသ့လၢၤဘၣ်, နပဟဲ ဟဲန့ၣ်တုၤလီၤဝဲလၢအအိၣ်နၤ တုၤလၢအဝဲတၢ်အုၣ်လီၤလၢဖုမီတီဒီး ပကွၢ်လီၤဝဲပၢ ဒီးပာ်သးပှၢ်အံၤ ကံၢ်သံအီၤမုၢ် န ပကဘၣ်က့ၤယိၤအီၤဆူပအိၣ်အလီၢ်လီၤ, ဒီးပကဟုပကဟီၣ်အီၤ, ဒီးပကအိၣ်ဒီးတၢ်မၤလုၢ်အုၣ်ထါ ယါကျိာ်ယါမီလီၤ. ပမ့ၢ်တမၤဒ်န့ၣ်ဘၣ်ဒီး ပအီၣ်ဘၣ်အစုအချ့ အစူၢ်အကၤအဂံၢ်အဘိဒီး ပကဒဲတိၢ်ဒဲးဘးဘၣ်ဖုး, ဒီးတၢ်အုၣ်တရၢန့ၣ် ပအၢၣ်လီၤအီလီၤလီၤဝဲအသးဒ်န့ၣ်ဝံၤဒီး ကတဲာ်ကတီၤထီၣ်ဝဲဒၣ်အီၤဒီး နက့ၤယိၤဝဲအီၤန့ၣ် နပက့ၤယိၤဝဲအီၤလၢလၢၢ်ခိၣ်လ့ကျါလၢၢ်ကပိာ်လ့ကပၤသ့ၣ်တီလိဝၣ်တီလိဒီး တပျ့ၤ တပျ့ၤတပျ့ၤတုၤလၢအအိၣ်အဆိးအလီၢ်ဖဲ လ့ဖီခိၣ်န့ၣ်လီၤ. တုၤနုၤတစု ပှၤဖုထီနၢ်တရဲမၢလီၤဝဲအဒံၣ်အဖိအဖိအလံၤလၢ ဟဲစိာ်ထီၣ်ကျိာ်ဂီၤဘီဂီၤဖိ နီၢ်ဂီၤကွီၢ်ထူ ဂီၤကွီၢ်ထူဂီၤကွီၢ်စ့သၢဒုအံၤ နရဲၣ်လီၤဝဲတဂ့ၢ်ဃီ ဒီးကယၢကယဲမၤဃံမၤလၤဝဲတၢ်သံၣ်စိလီၢ်အံၤလီၤ. နမၤဃံမၤလၤကတဲာ်ကတီၤတၢ် ဒီးဖီဂီၤဖီဘီဒီးသ့ၣ်ပျိၤဝၣ်ဖီဝဲန့ၣ် နတၢ်တၢ်လုၢ်ဒိၣ်ပှ့ၤဒိၣ်ဝဲဒၣ်ကလုာ်ကလုာ်န့ၣ် နပာ် နပာ်ထီၣ်ဖုမီတီလၢ နကျိာ်ကယၢကယဲအဖီခိၣ် ကွၢ်လီၤအမဲာ်ဒီး နကတိၤတၢ်လၢထးကျိာ်စံးဝဲ, ထုးထီၣ်ကျိာ်ခဲလၢာ်ခဲဆ့ အိၣ်တ့ၢ်ကျိာ်ဝါပိာ်ကူစ့, ဖုမီတီသ့ၣ်ညါဝဲ နဖုထီနၢ်တရဲအံၤအကျိာ်ဝဲလွံၢ်ဒု တဲဝဲဒၣ် သ့ၣ်ညါဝဲတၢ်အုၣ်ပာ်တဒုန့ၣ် အကျိာ်ဝဲလွံၢ်ဒု, ဒီးကမၤန့ၢ်ဝဲဒ်လဲၣ်ဒ်လဲၣ်န့ၣ် နီၢ်ကူၣ်ပာ်စၢၤဝဲလံ. နဖုမီတီန့ၣ်ကူၣ်တၢ်သ့နၤ, နဖဲပှၤက့ၤနုာ်ဆူလ့အိပူၤဒီး ဟဲစိာ်ထီၣ်ကျိာ်ဝါတဒုလံ. နတချုးတၢ်အုၣ်ထီၣ်ဒ်လၢ ခိအခါ ဘၣ်ဒိဘၣ်ထံး ဘၣ်တိဘၣ်တဲာ်ဒီးလ့ကပၤ တဲဝဲဒၣ်အဂ့ၢ်ဒ်အံၤ, တၢ်စံးဝဲဒၣ်ကျိာ်ဝါတဒုအံၤ မ့ၢ်ကျိာ်ဖးဒိၣ်ဒုလီၤ. နကတဲာ်ကတီၤတၢ်ကိးမံၤဒဲးဒီး ယၤလီၤကျိာ်ပိာ်ကူး ဒီးစးထီၣ်ဟီၣ်လီၤယၢၤလီၤ, စးထီၣ်ဟီၣ်လီၤယၢၤလီၤဝဲဒီး စံးဝဲဒၣ်ဒ်အံၤ, လဲၤအီၣ်ဖုမီတီအဘု, ဖုမီတီသံသဒၣ်ပှၤ, စံးကဒီးဝဲ, ဟူဝါ, ဟူဝါဟူ, ဝါဟူ, လီၤကလၢာ်ဝဲလၢလ့ဖီခိၣ်န့ၣ် တုၤမုၢ်ဟါလီၤဒီး ပှၤမၤထါမုာ်မုာ်ခွါခွါလီၤ. ပှၤပိာ်မုၣ်မၤထါ အခိၣ်တဂၤတၢ်ကိးအမံၤလၢနီၢ်ဝါမိၢ်လီၤ. နီၢ်ပှၤ တၢ်အုၣ်နာ်က့ဒုး မံလီၤဂာ်လၢပှၤကညီယံၤလီၤ. အဃိန့ၣ်ဒီး တၢ်နပှၤတဂၤအံၤမၤထါပတြၢၤ တဲဝဲဒၣ်ပတြၢၤလီၤအသးလၢအမ့ၢ်ပှၤဒိၣ်တၢ်ဂ့ၤ, ပှၤမဲာ်ညါ အမဲာ်သးမဲာ်ထီန့ၢ်ပှၤကိးဂၤဒဲးလီၤ. တၢ်အုၣ်မိၢ်တဒုန့ၣ် ပတြၢၤလီၤအသး, နီၢ်ဝါမိၢ်န့ၣ် ပတြၢၤလီၤသးလၢပှၤဂၤမဲာ်ညါလၢအမဲာ်တဘိန့ၣ် တဲဝဲဒၣ်တၢ်ထီန့ၢ်ပှၤကိးဂၤဒဲးန့ၣ် တုၤဖုထီနၢ်တြဲနၢ်ဟူ မၤပှၤမၤထါဒ်အံၤဒီး ဟဲဃ့ၢ်ထီၣ်သတူၢ်ကလာ် ဒီး အမဲာ်တဃ့ အမဲာ်တဃ့ အမဲာ်တဃ့ဒ့ ဒ်သိးမဲာ်တဲးလဲး တဲဝဲဒၣ်, ဟဲမၤတခွဲးဒီးဝဲအမဲာ်ဒ်သိးမဲာ်တဲးလဲးအသိး, ဒီးတဲဝဲဒၣ်ဘၣ်တဖံးဖိ, ဒီးမၤခီထါဒီးနီၢ်ဝါမိၢ်ဒ်အံၤလီၤ. နီၢ်ဝါမိၢ်စံးသးမဲာ်ထီ, စံးအမဲာ်ထီအံၤမဲာ်ထီ, ဒီးဖဲအဝဲ အဝဲမၤထါကတၢၢ်တကျိၤအံၤအခါ, နဖူလဲၤထီၣ်အမဲာ် အဝဲဘၣ်တဖံးဖိအံၤ, ဒ်အထီအိၣ်ဘၣ်ခံပျၢ်သၢပျၢ်အသိးန့ၣ်လီၤ. တဲဝဲဒၣ်ဖဲနီၢ်ဝါမိၢ် အဝဲမၤထါစံးဝဲ, သးမဲာ်ထီန့ၢ်ပှၤကိးဂၤဒဲးအခါ, ဖုမီတီၤ အဝဲဖုမီတီၤတၢ်မိၣ်နံၤအသးဃဲဃဲလံနၤ, ဘၣ်ဒီးဖုမီတီၤဒ်ကစၢ်ကိးနံၤဝဲတန့ၢ်ယဘၣ်. အဂ့ၢ်ဒ်အံၤ, ထံၣ်ဘၣ်ဝဲပှၤတဖုတဂီၢ်အံၤ သးလီအမဲာ်လီၤ. ပှၤဖုမီတီၤဒုနီၤ, တၢ်ကွၢ်ဝဲဒ်တၢ်မိၣ်နံၤအသးက့ၤ ကနၣ်ဝဲယၤန့ၣ်ဒု, နဂ့ၤပှၤဂ့ၤဒု အသးလီလၢမဲာ်ထီလီၤဒုတၢ်မိၣ်နံၤအသးက့ၤ တၢ်တဲဝဲဒၣ်တုၤလၢ ဖုမီတီၤ ထံၣ်ဘၣ်ဖုထီနၢ်တြဲၤဖူလဲၤထီၣ်အမဲာ်ဒီး ကိးအုတန့ၢ်လၢၤဘၣ်ဒီး, နဃါဖုပှၤတဖၣ်န့ၣ်စံးဝဲ, သုမၤတၢ်မနုၤဒ်အံၤလဲၣ်. တုၤပှၤမၤထါတဖၣ်နၢ်ဟူဝဲပှၤသ့တဂၤဖု တၢ်နၤ သူၣ်ပျံၤသးဖုးဃ့ၢ်ကွံာ်ဝဲကိးဂၤဒဲးန့ၣ်လီၤ. တုၤနုၤတစု ဖုမီတီၤဂဲၤဆၢထၢၣ် ဆ့ၣ်နီၤဝဲ ဃးဃးပနၢ်ဒီးကွၢ်ဝဲတၢ်ယၤခီယၤခီ, စံးကတိၤထီၣ်ဝဲ, ခ့ 30 အခိၣ်တဒု, ပှၤ 30 အခိၣ်တဂၤ, သုပှၤခိၣ် သုပှၤခိၣ်ပှၤနၢ် ပှၤဒ့ၣ်ထံရဲၣ်ကီၢ်လၢတၢ်လီၢ်ဖဲအံၤ မ့ၢ်မတၤလဲၣ်, ဟဲထီၣ် ဟဲထီၣ် ဟဲထီၣ်တဘျီနၤ. ဖုမီတီၤစံးကတိၤထီၣ်တၢ်ဝံၤဒီး ခိၣ်နၢ်တဂၤလၢအမ့ၢ်ဖုထီနၢ်တြဲၤ ဟဲထီၣ်ဒီး စံးကတိၤတၢ် စံးကတိၤထီၣ်တၢ်ကဖီလီၤဒီးစံးဝဲ ခ့ 30 ပှၤ 30 အခိၣ်ဖဲအံၤ မ့ၢ်ယၤလီၤသိၣ်ဧၢ, တၢ်စံး တၢ်စံးတၢ်တဲအလီၢ်မ့ၢ်အိၣ်ဒီးတဲတက့ၢ်. ဖဲဖုထီနၢ်တြဲၤန့ၣ် စံးကတိၤဆၢက့ၤဝဲ ဖုမီတီၤအခါ အဖိအလံၤတဖၣ် ဟဲအိၣ်ဖျါထီၣ်ဝဲ တဘူၣ်တယၢ် တဘူၣ်တယံၤ ဖဲ လ့ပူၤအံၤ အကပိာ်အကပၤန့ၣ်လီၤ. ပှၤတၢ်အုးတရၢန့ၣ်ဒုး ပျံၤတၢ်တပှၢ်တၢၢ်က့ၤလီၤ. ဒီးအသုသ့ၣ်န့ၣ် ကွၢ်ဟုၣ်စိဝဲဖုခံဂၤအံၤ ကတိၤ ဖုခံဂၤအံၤ ကတိၤကလာ်န့ၣ်လီၤ. တိကလာ်န့ၣ်လီၤ. ဖုခံဂၤအံၤတိကလာ်န့ၣ်လီၤ. ဖးဝဲကညီမ့ၢ်တလီၤဘၣ်ဒီး ဝံသးစူၤလီၤ. တၢ်တဲတရၢမ့ၢ်တၢ်လုၢ်ဒိၣ်ပှ့ၤဒိၣ်အဃိန့ၣ်ဒီး ယကဘၣ်ဖးတဲပာ်တဲန့ၢ်နသုလီၤ. မ့ၢ်တဖးတဲဘၣ်ဒ်ဒီး လီၤတိၢ်လီၤတဲာ်ကအိၣ်လီၤ. ပကမၤတၢ်ဒီး ပကဘၣ်မၤလီၤတံၢ်လီၤဆဲး, ပကတဲတၢ်ဒီး ပကဘၣ်တဲအီၤလၢလီၤတံၢ်လီၤဆဲးက့န့ၣ်. အဃိန့ၣ်န့ၣ် ဖုမီတီၤစံးကဒီးဝဲ သုဟဲအီၣ်ဟုၣ် လၢယဘုယဟု, သုဟဲမၤဟးဂီၤယခုၣ်, ယသံကိးနံၣ်ကိးလါဒဲး, ခဲအံၤ သုပာ်ယၤဒ်ပှၤသံ, သုဟုယၤဒ်ပျုၤ တဲဝဲဒၣ်, သုဟီယၤဒ်ဆှၢ, သုမၤလုၢ်အုၣ်ထါ, ဒီးပိာ်ကျိာ်ဒိမိၢ်ယၤဒ်အံၤ, မ့ၢ်အကြၢးဝဲဘၣ်ဝဲကီးဧါ. ဖုမီတီၤန့ၣ်တဲဝဲဒၣ်ဖုထီနၢ်တြဲၤန့ၣ်, တဘျီန့ၣ် ဖုထီနၢ်တြဲၤဆ့ၣ်နီၤဝဲလၢ တၢ်ယူးယီၣ်ပာ်ကဲအပူၤ, ဒီးကဲလီၤဝဲအမဲာ်, ဒီးဆူၣ်လီၤဝဲအခိၣ်, ဒီးကွၢ်ထီၣ်ဖုမီတီၤဒီး စံးဆၢက့ၤဝဲသိၣ်ဧၢ, ဝံသးစူၤတဘီလီၤ. နပသွံၣ်တဂ့ၤပခိၣ်ဝါ, ဖိတဂ့ၤဘၣ်ပၢ်, ကုၢ်တဂ့ၤဘၣ်ကစၢ်, ယစံးနၤတၢ်ဂုၤတၢ်ဂၤတအိၣ်နီတမံၤဘၣ်. ဖုထီနၢ်တြဲၤန့ၣ် ဒီးသ့ၣ်ညါလီၤကလီအသးလၢ အဒံၣ်အဖိအဖိအလံၤတၢ်လဲၤအီၣ်ဟုၣ်ဝဲဒၣ် လဲၤမၤဟးဂီၤဝဲဖုမီတီၤဘုလီၤဒုဒီး တၢ်ဘၣ်က့ၤလၢအကစၢ်န့ၣ် တဘျီန့ၣ် ဖုမီတီၤကွၢ်ဂီၤတၢ်ဆူကျိာ်လွံၢ်ဒုဒီး န အဝဲပျုၤအဃၢၤတဖၣ်, ဒီးစံးဘၣ်ဖုထီနၢ်တြဲၤဒ်အံၤ, တဲဝဲဒၣ်, ဒ်တၢ်လုၢ်အလၢ်အိၣ်တ့ၢ်လံလၢပျၢၤလံၤလံၤအသိး, ကယဲၢ်တၢ်လၢပပာ်လီၤလၢပျုၢ်အဃၢၤတဖၣ် ကဲထီၣ်တၢ်မၤထွဲပျုၢ်အခံအဃိ, ခဲအံၤ ကျိလွံၢ်ဒုဒီးတၢ်ဃၢၤဃိးဝးတရံးတဖၣ်အံၤ ခဲလၢာ်မ့ၢ်ဝဲပျုၢ်မီတီအတၢ်လီၤ. ဖုမီတီတဲတၢ်ကတိၤဒ်ဖျၢၣ်ဒ် ဖးကၢ်နၤယါ, ဘၣ်တဲကဒီးသီတဝီတဲဝဲ, ဒ်တၢ်လုၢ်အလၢ်အိၣ်တ့ၢ်လၢခံလၢပျၢၤလံၤလံၤအသိး, ကယဲၢ်တၢ်လၢပပာ်လီၤလၢပျုၢ်အဃၢၤတဖၣ် ကဲထီၣ်တၢ်မၤထွဲပျုၢ်အခံအသိး, ခဲအံၤ ကျိလွံၢ်ဒုဒီးတၢ်ဃၢၤဃိးဝးတရံးတဖၣ်အံၤန့ၣ် ခဲလၢာ်မ့ၢ်ဝဲပျုၢ်မီတီအတၢ် အခီပညီလၢ အဝဲ တၢ်အုၣ်တၢ်သြီၣ်ဟဲကၠီၤထီၣ်ဝဲတၢ်ထူးတၢ်တီၤမ့ၢ်ဂ့ၤ, တၢ်ဂ့ၤတၢ်ဝါတၢ်ခိၣ်တၢ်ဃၢၤ ဒီးကျိသ့ၣ်တဖၣ်န့ၣ်မ့ၢ်ဂ့ၤန့ၣ် ဟဲပာ်ဟဲမၤဘူၣ်ဝဲဖုမီတီဒီး ဖုမီတီဃီဒုးပှၤဆိကမိၣ်လၢအသံန့ၣ်မး, အဃိန့ၣ်ဒီး ကဲထီၣ်ဝဲလၢဖုမီတီအတၢ်န့ၣ်, အဃိန့ၣ် အဝဲတဲဝဲခဲလၢာ်မ့ၢ်ဝဲဒၣ် ပျုၢ်မီတီအတၢ်လီၤ. ဖုမီတီစံးတၢ်ဝံၤဒီး ဖုထီနၢ်သရဲအၢၣ်လီၤဝဲလၢ တၢ်ကတိၤကဖီလီၤ, ဒီးလၢတၢ်ဆီၣ်လီၤသူၣ်ဆီၣ်လီၤသးအပူၤတဲဝဲ ဂ့ၤလံသိဧၢ, ပကလုၢ်တၢ်မီ တဲဝဲဒၣ် ပကလုၢ်တမီ ပခိၣ်လီၢ်တစူးလီၤ. ကျိလွံၢ်ဒုဒီး နတၢ်ကယၢကယဲ အခိၣ်အဃၢၤခဲလၢာ်ဘၣ်ဃးဒီးယသိၣ်လီၤ. ဟံးန့ၢ်တၢ်သူၣ်မုာ် ဟံးန့ၢ်လၢတၢ်သူၣ်မုာ်သးမုာ် ဟံးန့ၢ်အီၤလၢတၢ်သူၣ်မံသးမံအပူၤတက့ၢ်. ဖုခံဂၤအံၤ ကတိၤမုာ် ကတိၤခုၣ်လိာ်အသးကဒဲကဒဲဝံၤဒီး ဖုထီနၢ်သရဲမၢအဖိအလံၤ လဲၤဝံဆှၢန့ၢ်ဖုမီတီအကျိလွံၢ်ဒု ဒီးတၢ်ဃၢၤဃိးတဖၣ်လီၤ. ဖုထီနၢ်သရဲအမဲာ်ဆှးဒိၣ်ဒိၣ်ကလဲာ် လၢအဒူၣ်ဖိထၢဖိတဖၣ် အတၢ်မၤ အဘၣ်ဃးလၢတၢ်တဂ့ၤတဘၣ်အဃိ တယံာ်တမီၢ်ဒီး ဟးထီၣ်ဝဲဖဲတၢ်လီၢ်ဖဲန့ၣ် ဒီးလဲၤအိၣ်ဝဲဆိးဝဲလၢကီၢ်မုၢ်ယူၤ ကီၢ်ယူဒရာ် ဒ်သိး ဒီးသိၣ်လိပှၤကၢကျိာ်ကၢမိၢ်ဖဲန့ၣ်လီၤ. ဖုထီနၢ်သရဲန့ၣ် တၢ်တဲဝဲမ့ၢ်ဝဲတၢ်အုၣ်အကစၢ်တဒုလၢ အကၢကျိာ်သ့, ဒီးတုၤလၢခံန့ၣ်ဒီး တုၤလၢပကတဲယၤလဲၣ် တိၢ်နီၣ်ကီးဝဲဒီးဖုမီတီတဘျီဒုဒီး ဒ်သိးယဖးန့ၣ် သုမုၢ်ကၤအသိးန့ၣ် သုမ့ၢ်ကနၣ်အီၤထံထံဒီး သုနၢ်ပၢၢ်လီၤ. အဃိန့ၣ်ဒီး ပှၤလၢနၢ်မ့ၢ်တပၢၢ်ဘၣ်တဖၣ်ဒုဒီး တဲနၢ်ပၢၢ်က့ၤယၤသ့လီၤ. အဃိန့ၣ်တၢ်တဲဝဲပှၤနၤတုၤလၢဖုမီတီန့ၣ် ဟဲက့ၤအိၣ်ဝဲလၢအဟံၣ်လ့ပူၤဃီလ့ပူၤတဘျီန့ၣ် တဲတသ့လၢၤဘၣ်. တၢ်မ့ၢ်က့ၤဝဲပှၤဒိၣ် မ့ၢ်က့ၤဝဲပှၤပှၢ် တၢ်ပှၤမၤသ့အီၤသ့ဝဲဒီးခိၣ်ဒီးဃၢၤန့ၣ် တဘျီဒၣ်ဝဲန့ၣ် အိၣ်မုာ်အိၣ်ခုၣ်ဝဲဖဲန့ၣ် ဒီးဖုမီတီ ဖုမီတီ ဘၣ်ဃးလၢဖုမီတီန့ၣ် အဂ့ၢ်အကျိၤန့ၣ် ဘၣ်ဃးလၢကျိာ်န့ၣ် အဂ့ၢ်န့ၣ်မ့ၢ်ဒၣ်ပှဲၤလီၤ. ဒီးယကဖးန့ၢ်ကဒီးသုဆူညါတတီၤန့ၣ် ဘၣ်ဃးလၢဖုထီမဲပၢ်အဂ့ၢ်အကျိၤ တၢ်တရၢဒုတမ့ၢ်လၢယကစၢ်ထွံၣ်ဒီးတဲဘၣ် ဒီပုၢ်ဒီဝဲၢ်သ့ၣ် အဝဲယဒီပုၢ်ဝဲၢ်ခွါတဂၤဆှၢန့ၢ်ယၤလၢလံာ်ပူၤကၠးကၠးနးနးလီၤ. ဒီးယကွၢ်ဖးကွၢ်တဲကွၢ်ဖးန့ၢ်နသု ဒီးမ့မ့ၢ်လၢပှၤတနီၤနီၤတဲဝဲတၢ်လၢဖုထီမဲပၢ်ဖုမီတီန့ၣ် အဂ့ၢ်အကျိၤလီၤဆီတဲဝဲ အိၣ်ဒံးဒီးမုၣ်ကီၤလံၢ်တဂၤဒံး ကဘၣ်လဲၤမၤန့ၢ်ဝဲမတၤလဲၣ်သ့ၣ်ညါဘၣ် တၢ်တကျၢန့ၣ်မ့ၢ်တမ့ၢ်တၢ်နီၢ်ကီၢ်တသ့ၣ်ညါက့ၤဘၣ်. ယဲလၢယဂီၢ်ဒီးယပာ်လၢတၢ်တဲမုာ်နၤလီၤ. ပှၤဆှၢန့ၢ်ယၤကဲအံၤဒီး ယတဲကလီၤအဃိန့ၣ်ဒီး ပတမၤယံာ်မၤနီၢ်ပသးလၢၤဘၣ်. ဒီးပကလဲၤတဲကဒီးလၢဖုထီမဲပၢ်အဂ့ၢ်အကျိၤနီၤ လၢပျၢၤလၢသီန့ၣ် ပှၤဒီပုၢ်ဝဲၢ်အိၣ်ဝဲဒၣ်ခံဂၤ ပှၤဒီပုၢ်ဝဲၢ်ခံဂၤန့ၣ် တုၤလၢအဒိၣ်တုာ်ခိၣ်ပှဲၤန့ၣ် တၢ်တဲဝဲဒၣ် န့ၢ်ဖိန့ၢ်မါထီၣ်ပှၢ်ထီၣ်ဟံၣ်ထီၣ်ဖိ တဘျီန့ၣ် အသုသ့ၣ်ဒီပုၢ်ဝဲၢ်ခွါခံန့ၣ်ခံဂၤန့ၣ် အါထီၣ်ဂီၢ်ထီၣ်ဒီးအဒံၣ်အဖိအဖိအလံၤ အစၢၤအသွဲၣ်သ့ၣ်တဖၣ်စုာ်စုာ်, ဒီးကဲထီၣ်ဝဲဒၣ်ဒူၣ်ဖးဒိၣ်ခံဒူၣ်လၢတၢ်လီၢ်တပူၤဃီ, ဒီးဖံးအီၣ်သကိး, မၤအီၣ်သကိး, လဲၤဃုာ်ဘၣ်က့ၤဃုာ်ဘၣ်, ဒီးအသုသ့ၣ်ဒီပုၢ်ဝဲၢ်ခံဂၤန့ၣ် တၢ်တဲဝဲအဲၣ်လီၤအသးဂ့ၤမး. အဃိန့ၣ် ပှၤဒီပုၢ်ဝဲၢ်ခံဂၤန့ၣ် အဝဲၢ်တဂၤဘၣ်တၢ်ကိးအမံၤလၢစဃ့ၣ်ချိ, ဒီးအပုၢ်တဂၤဘၣ်တၢ်ကိးအမံၤလၢထီၣ်မဲပၢ်န့ၣ်လီၤ. အဃိန့ၣ်ဒီး စဃ့ၣ်ချိဒီးထီၣ်မဲပၢ် အသုသ့ၣ်ဒီပုၢ်ဝဲၢ်ခံဂၤန့ၣ် တၢ်တဲဝဲနီၤ လဲၤဃုာ်က့ၤဃုာ်တၢ်လၢအဒံၣ်ကျါ ဖိကျါ ဖိကျါလံၤကျါ ဖဲအီၣ်ခုဖဲအီၣ်သံး လိမုၢ်လိကီၢ် ဆူခုဂိၢ်ခု ကူၣ်ဘုကူၣ်ဟု အသုသ့ၣ်န့ၣ် လုၢ်လီၤဒၣ်အသးသမူဒ်န့ၣ်လၢ ကစၢၢ်ခံကလိကျါ တနံၤဒီးတနံၤ တကတီၢ်ဒီးတကတီၢ်န့ၣ်လီၤ. အဃိန့ၣ်တၢ်တဲကဒီးဝဲပှၤဘၣ်ကတီၢ်န့ၣ် လၢဖုထီၣ်မဲပၢ်အခုတလီၢ်န့ၣ် ထီမံန့ၣ်အိၣ်ကဒီးဝဲတဒုက့ၤ တဲတသ့လၢၤဘၣ်, ထီမံတဒုန့ၣ် အတၢ်ဟဲလီၢ်ဝဲအဘုန့ၣ် မ့ၢ်ဟဲအီၣ်ဝဲဧါ, ဟဲမၤဂီၤဝဲဧါ, တဲတသ့လၢၤက့ၤဘၣ်. တၢ်အီၣ်ဘၣ်ဖှီၣ်အီဘၣ်ဖှီၣ်က့ၤဝဲလၢထီမံတဒုန့ၣ်အဃိန့ၣ်ဒီး တၢ်ဘၣ်မုာ်တနံၤန့ၣ် နဖုထီၣ်မဲပၢ်န့ၣ် အဝဲဟံးထီၣ်ဝဲဒၣ်ဘီကဆီတဘ့ၣ်, ဘီကဆီတဘ့ၣ်န့ၣ်ဒုးလၢပှၤဆဲးကဆီအဂီၢ်လီၤ. တၢ်တၢ်ဒိၣ်လၢကဆီဒုး တုၤမးလၢအိၣ်ဒီးဘီလီၤဒုး နမၢအကနၣ်ဒုး ကနဲထီၣ်ယၤဝါလၢ်တခီ, တဘျီန့ၣ်ပၢ် နဝဲဟံးထီၣ်ဝဲဒၣ်အဘီဖးဒိၣ်တဘ့ၣ်န့ၣ်ဝံၤဒီး လဲၤလူၤဃုဝဲထီမံတဒုန့ၣ် နဃု ဃုဝဲလၢသွံလၢကဆဲးဝဲအဂီၢ်န့ၣ်လီၤ. အဝဲဟးလူၤဃုထီမံလၢသွံလၢခံကတၢၢ်န့ၣ် တၢ်တဲဝဲပှၤ နလဲၤဘၣ်ဝဲလၢကစၢၢ်ခံကလိကျါ တၢ်လူၢ်ကျါ တၢ်တြီကျါ တဲတသ့လၢၤဘၣ်, တၢ်လူၢ်ခိၣ်တၢ်တြီပူၤလၢ ပှၤထၢမံလးကျါတပူၤဘၣ်တပူၤဝံၤ လၢခံကတၢၢ်န့ၣ် အဝဲထံၣ်န့ၢ်ဝဲထီမံအိၣ်ဒီးအသွံဖးဒိၣ်တသွံ, ဒီးထီမံတဒုန့ၣ် တၢ်တဲဝဲဒိၣ်ဧါတဒိၣ်ဧါန့ၣ် အ့ၣ်ဝဲအသွံန့ၣ်လၢဃီသူဃီဂီၢ်န့ၣ် ပှၤဃးဃ့က့ၤလီၤ. ထီမံထီမံတုၤမးလၢအ့ၣ်အသွံလၢဃီသူဃီလီၤဒုး ဘၣ်ဒီးဒုးကဒိးန့ၢ်ကဆီဒၢသၢဒိၣ်ဝဲနီၤ. အဃိန့ၣ် အဝဲကွၢ်ဝဲထီမံန့ၣ်အကျိၤ တၢ်တယာ်ဝဲလၢ ထီမံအံၤမ့ၢ်အကပၤအခိၣ်ဖဲလဲၣ်နၤဒီး တုၤတယာ်ဝဲဘၣ်တစု ထးထီၣ်ဝဲအဘီ နဘီဆဲးကဆီဖးဒိၣ်တဘ့ၣ်န့ၣ်ဝံၤဒီး အဝဲလူၤကွၢ်ဝဲလၢ အကွဲးဘၣ်ဘၣ်လၢကဆဲးဝဲလိၤလိၤအသးခိၣ်ထီန့ၣ် နပဃး ဃးဃးဝဲကွၢ် မၢတၢ်တြီဒ်န့ၣ် နအကဟုလၢ်ဝဲန့ၣ် ပတယာ်ထီၣ်သး ပရ့ထီၣ်ခံလၢဘၣ်ဘၣ်န့ၣ် ပဆဲးဃီၤဝဲဆိ လၢဆဲးဃီၤထီမံတဒုန့ၣ်ဝံၤန့ၣ် နပၢ်ထီမံတဒုန့ၣ် ပဂဲၤပျီထီၣ်ဝဲတထံၣ်န့ၣ် တဲတသ့လၢၤဘၣ်. မ့ၢ်ပသ့ဘျ့ဝါဘျ့သ့ကၤဝါကၤဖဲန့ၣ် တၢ်တဲဝဲဆဲးဃီၤဝဲန့ၣ် အဘီကဆဲးကဆီဘ့ၣ်န့ၣ် ခံကတၢၢ်ကွံာ်န့ၣ် ဖုထီၣ်မဲပၢ်န့ၣ် ပဟဲက့ၤတဖိဝဲလၢအဟံၣ်တဘျီဃီဒီး နတဲတသ့လၢၤဘၣ်. နပခီဝဲတၢ်ဒုးနီၤ တၢ်လၢထီမံဒုး ပှၤဆဲးဘၣ်အသးဒုး တုၤလၢဘၣ်လၢအသးလီၤဒုးတသံဘၣ်ဒုးတအိၣ်ဘၣ်. တၢ်တၢ်ဘၣ်တုၤလၢအသးလီၤဒုးကသံဝဲကိးဒုယုၢ်. ဖုထီၣ်မဲပၢ်န့ၣ်တုၤလၢသ့ၣ်ညါဝဲလၢထီဒုန့ၣ် ငွဲၣ်လူၤဝဲတဘ့ၣ်အဖိန့ၣ်ကသံန့ၣ် နတၢ်ဒိၣ်န့ၣ်ထီတဒုန့ၣ် ဒီးအဝဲန့ၣ်ဟဲက့ၤတဲဘၣ်ဒံးအဖိအဖိအလံၤလၢ တၢ်လီၢ်တၢ်ကျဲလီၤတံၢ်လီၤဆဲး, ဒီးမၢလီၤဝဲဒံးဖိဖိလံၤလၢကလဲၤကွၢ်က့ၤထီမံန့ၣ်, တဘျီန့ၣ်ဖုထီၣ်မဲပၢ်ဒံးအဖိအဖိအလံၤန့ၣ်တဲတသ့လၢၤဘၣ်. ပကိးထီၣ်လိာ်သးဒီးဒီပုၢ်ဒီဝဲၢ်ဒီဟံၣ်ဒီဃီဒီပုၢ်ဒီဖှဲးန့ၣ်လဲၣ်. ဖုထီၣ်မဲပၢ်ဒံးဖိဖိလံၤန့ၣ် လဲၤလဲၤလဲၤဒီးမ့ၢ်တဲလၢဖုၣ်န့ၣ် ပှၤနလဲၤဝဲတုၤလၢထီၣ်မဲပၢ်ဆဲးသံဝဲထီၣ်မံတဒုန့ၣ်အလီၢ်န့ၣ်, အဒံးဖိဖိလံၤပလဲၤကွၢ်ဝဲ ဒီးအ့ တမ့ၢ်ဘၣ်နတၢ်တဲအီၤဒီးဖဲလဲၣ်, နီၢ်သ့ၣ်ကၠီသ့ၣ်, ဒီးပပၢ်တဲဝဲထီၣ်တဒုဒီးဆဲးဝဲအလီၢ်ဖဲအံၤဒီး ဒီးထံၣ်မးနၤသွံ, ပကွၢ်ဝဲသ့ၣ်ဘျ့ဝၣ်ဘျ့န့ၣ်, နလဲၤကွၢ်ဝဲလၢသွံပူၤန့ၣ် ပကွၢ် ကွၢ်ကွၢ်သံသူၣ်က့ၤဧၢ, နပထံၣ်ဝဲလၢထီၣ်မံအမဲတဘ့ၣ်န့ၣ် ပှၤ အတၢ်န့ၣ်အမဲအိၣ်တဘ့ၣ်လီၤ, အမဲအဝဲဘ့ၣ်လဲၤအိၣ်ဖျဲၣ်သ့ၣ်ညါဘၣ်နၤ, အနမ့ၢ်အမိၢ်ပှၢ်ဒုးထံၣ်ဝဲဘၣ်ထံၣ်ဝဲဒၣ်အမဲတဘ့ၣ်, တဘျီန့ၣ်ပှၤ အဒံးအဖိအဖိအလံၤသ့ၣ်တဖၣ်န့ၣ် မၤတၢ်ဘၣ်တထံၣ်လၢအမိၢ်ပှၢ်လီၤဒုး, ပဟံးထီၣ်ဝဲထီၣ်မံတဘ့ၣ် အမဲတဘ့ၣ်န့ၣ်ဒီး ဟဲက့ၤဝဲလၢအဟံၣ်အဃီပှီၢ်ပှီၢ်န့ၣ်လီၤ. ဟဲက့ၤ ဟဲက့ၤ ဟဲက့ၤတုၤလၢ ဟဲက့ၤဝဲတုၤလၢဟံၣ်လၢဃီလၢဒ်န့ၣ် ပျဲန့ၢ်ဝဲအပၢ်လၢထီၣ်မံမဲတဘ့ၣ်န့ၣ် တဲပျးဝဲပှၤပၢ်ဧၢ, နမၢပလဲၤဃုထီလၢ နဆဲးသံအီၤတဒုန့ၣ်ဒီး ပလဲၤဃုဒုးပတထံၣ်ညီမိၢ်ပှၢ်လံတၢ်က့ၤ ပထံၣ်အမဲတဘ့ၣ်လီၤ. အဃိန့ၣ်ဒီး မ့ၢ်အဘၣ်က့ၤမတၤဒ်လဲၣ်တသ့ၣ်ညါဘၣ်. နပထံၣ်လၢအမဲတဘ့ၣ်ဒီး ပဟဲက့ၤကၠီၣ်န့ၢ်နၤလၢအမဲတဘ့ၣ်န့ၣ်, ဘျီန့ၣ်ဒီး မ့မ့ၢ်လၢဖုထီၣ်မဲပၢ်န့ၣ် ပဟ့ၣ်ထီၣ်ဝဲထီၣ်မဲတဘ့ၣ်န့ၣ် ပကွၢ်, ထီၣ်မဲတဘ့ၣ်န့ၣ် ကွၢ်ဝဲယၤခီ, ယၤခီ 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 တုၤလၢကွၢ်ဝဲလီၤတံၢ်လီၤဆဲးဝံၤန့ၣ် ပှၤဖးပျဲၢ်ကွၢ်ဝဲအါ မ့ၢ်ထီၣ်မဲတဘ့ၣ်ဒုး နဒုးကဲထီၣ်လၢကတၢၢ်တသ့ကသ့ဝဲတမံၤဧၢ, အဝဲတပျ့ၤ, တပျ့ၤဝဲယၤခီ, ယၤခီဒီးထီၣ်မဲတဘ့ၣ်ဒုးကဲထီၣ်ဝဲလၢသံနီၤ. ဒီးတုၤလၢအမၤကဲထီၣ်ဝဲလၢသံထီၣ်မဲခွံဝဲခိၣ်ဝံၤန့ၣ်, အဝဲတုၤလၢသံခွံခိၣ်ဝံၤန့ၣ်, ဝဲနၤအဝဲဟံးထီၣ်ဝဲယၤခီယၤခီဒီး နတုၤလၢအဝဲအခိၣ်န့ၣ်, နပကတဲလၢတၢ်ဖုထီၣ်မဲပၢ်ဒုးကစၢ်ပှၢ်ထီၣ်က့ၤလံအသု, ဒီးတဘျီန့ၣ် အဝဲပာ်ခွံထီၣ်ဝဲအခိၣ်တဘျီဃီန့ၣ်လီၤဘီၣ်ရီၤ အကစၢ်ကွၢ်လီၤက့ၤသးသံသူၣ်က့ၤဧၢ, ထီၣ်မဲထီၣ်မဲတဘ့ၣ်မ့ၢ်မနုၤမ့ၢ်လဲၣ်, ခွံလီၤခိၣ်သးဃံထံၣ်ဃီဒီးလီၤဘီၣ်ညါရီၣ်ခါဒုးအါတလိၤဘၣ်. တဘျီန့ၣ်, နတဘျီန့ၣ်ဒီးသ့ၣ်ညါဝဲလၢ ထီၣ်မဲတဘ့ၣ်အံၤ မ့ၢ်ထီၣ်မဲလၢအပှၤအပှၤအဃိ ပာ်ကီၤပာ်ကတီၤက့ၤဝဲဂ့ၤဂ့ၤဘၣ်ဘၣ်ဒီး တုၤမ့ၢ်အသးပှၢ်ထီၣ်ဝဲဒၣ်န့ၣ်, ခွံထီၣ်အခိၣ်ဒီး သံၣ်ထီၣ်မဲအံၤ, ဒီးဖုထီၣ်မဲပၢ်န့ၣ် လီၤစၢ်က့ၤဝဲဒ်လၢညါလီၢ်လီၢ်ကဒီးအသိးန့ၣ်လီၤ. အဃိန့ၣ်ဒီးလၢတၢ်န့ၣ်အဃိန့ၣ်, တၢ်စံးဝဲဒၣ်လၢဖုထီၣ်မဲပၢ်အံၤ နတသံနီတဘျီဘျီဘၣ်, ဒီးတသံနီနီတကၠိက့ၤဘၣ်. တနံၤတခီ ဖုထီၣ်မဲပၢ်ဒီးဖုစံးဃ့ၣ်ချိ အသုသ့ၣ်ဒီပုၢ်ဝဲၢ်ခံဂၤအံၤ တၢၣ်ပီၣ်တၢၣ်ပီလိာ်အသးဒီး စံးဝဲပအိၣ်ဖဲအံၤအံၤအဃိ, ဟီၣ်ခိၣ်ပှၢ်ကပံာ်ပှၢ် ဒီးတဂ့ၤလၢပဖိပလံၤ ကဖံးအီၣ်မၤအီၣ်အဂီၢ်လၢၤဘၣ်. ယဆိကမိၣ်ဒုးဘၣ်ဒီးဖုထီၣ်မဲပၢ်ဒုးကခွံန့ၢ်ဝဲအပုၢ်ခိၣ်သးဃံအသး တၢ်ကစၢ်န့ၣ်သံတန့ၢ်နီတဘျီတဘျီဒုး, အပုၢ်အဝဲၢ်စဃ့ၣ်ချိဂၤန့ၣ် အပုၢ်အမ့ၢ်အဝဲၢ်ဒုးပှၤတကွဲးဖျါဝဲက့ၤဘၣ်နီၤ. အဃိန့ၣ်ဒီး မ့ၢ်အပုၢ်အဝဲၢ်တသ့ၣ်ညါဘၣ်ဘၣ်ဒီး ဒီပုၢ်ဝဲၢ်ခံဂၤသံတန့ၢ်နီတဘျီလၢၤက့ၤဘၣ်သု. အါနတဘျီန့ၣ်တဲတသ့လၢၤဘၣ်. ဖုထီၣ်မဲပၢ်န့ၣ် ပတဲလီၤဝဲဒၣ်ပှၤအံၤတန့ၣ်, နမၢပအိၣ်ဖဲတၢ်လီၢ်တၢ်ကျဲဝဲဒုး တသ့လၢၤဘၣ်. ဘၣ်မနုၤအဃိလဲၣ် ဟီၣ်ခိၣ်ပှၢ်ကပံာ်ပှၢ်, ဒီးလၢတၢ်န့ၣ်အဃိ ပကဟးဃုတၢ်လီၢ်လၢအဂ့ၤအဘၣ်လၢ ပဖိပလံၤကအိၣ်ကဆိး ကဖံးအီၣ်မၤအီၣ်ဒီး အီၣ်ဘၣ်အီဘၣ်ပှဲၤလီၤပှဲၤစးအလီၢ်န့ၣ်လီၤ. အဝဲသ့ၣ်အသူၣ်ဃုာ်ဃီၣ်သးလီၤပလိာ်ဝဲ တကူၣ်သ့ၣ်ဝံၤ ကြဲၢ်ဖိကြဲၢ်လံၤဒီး ဟးထီၣ်ထွဲထီၣ်ဝဲအခီၣ် ထွဲဘၣ်ဝဲတနံၤကျဲကျဲတသီကျဲကျဲ, ဒီးလၢခံန့ၣ် တၢ်တဲဝဲက့ၤတုၤဝဲလၢထံဖိကျိတဘိအဃၢၤန့ၣ်လီၤ. တုၤနံၤတစု အဝဲသ့ၣ်အိၣ်ဘှံးအိၣ်သါတစိၤဝံၤ လဲၤဃုအီၣ်ဒ့ၣ် ဖီၣ်အီၣ်ဒ့ၣ်ဖီၣ်အီၣ်ညၣ် ပိာ်လၢၢ်ပိာ်လ့ ကွံပူၤ တၢ်တဲဝဲတဲတသ့လၢၤဘၣ်. ဒ့ၣ်ဖိညၣ်ဖိမ့ၢ်ဆွဲၣ်မ့ၢ်သဒီၣ်န့ၣ် ပလဲၤဃုအီၣ်ဃုအီဝဲတၢ်တဲဝဲကွံပူၤရှဲပူၤတဖု တဖုဝံၤဒီး ပဲာ်န့ၢ်မီပီၤလၢ ဝၣ်ဘျီ ဒီးတ့အီၣ်ဖီအီၣ်ဝဲတကူၣ်သ့ၣ်န့ၣ်လီၤ. ဖုထီၣ်မဲပၢ်အဖိအလံၤသ့ၣ်တဖၣ် တ့အီၣ်ဖီအီၣ်ဝဲဃဲဃဲမံဒီး နခွဲးလီၤဘါလီၤမ့ၢ်အိၣ်ထံအိၣ် ကသူဟီၣ်ဘီၣ်လၢသဘံၣ်လီခီပူၤဝံၤ အီၣ်ဝဲဒၣ်တကူၣ်သ့ၣ်ပြူၤပြူၤန့ၣ်လီၤ. မ့မ့ၢ်ဖုစဃ့ၣ်ချိအဖိအလံၤသ့ၣ်တဖၣ် ဟဲက့ၤထၢဝဲချိၣ်ခွါလၢ ကွံပူၤရှဲပူၤဝံၤ ချီအီၣ်ဝဲဒၣ်ချိၣ်တဖုတဖုဒီး ကွၢ်ဝဲတဘျီ ဘျီအိၣ်ချိၣ်တကဘုး, ကွၢ်ကဒီးဝဲတဘျီ ဘျီအိၣ်ဒီးချိၣ်တကဘုး, လၢတၢ်န့ၣ်အဃိ ချီဒၣ်ချိၣ်ဖဲန့ၣ် န့ၣ်မ့ၢ်မံ နကသူအီၤဒီးမံ ယံာ်ထီၣ်ယံာ်ထီၣ်ဖုထီၣ်မဲပၢ်ဒီး အဖိအလံၤသ့ၣ်တဖၣ်နာ်က့န့ၣ် ခိးဝဲတကဲလၢၤဘၣ်. ဆိကမိၣ်ဝဲလၢသးပူၤဘၣ် နယပုၢ်အဒံးဖိယဝဲၢ်အဒံးဖျဲး စဃ့ၣ်ချိဖိလံၤဒီး တၢ်မ့ၢ်မံကသူမံဒီးအီၣ်ကွၢ်လၢမ့ၢ်လၢထံဒီး ပတပျ့ၤမးလၢအချိၣ်လၢဒုး မၤဝဲတသ့လၢၤဘၣ်. တဘျီန့ၣ် ဖုထီၣ်မဲပၢ်န့ၣ် စံးဝဲဒၣ်သုသ့ၣ်ဒ်အံၤ တဲဝဲဒၣ်, ပခိၣ်သုတကဲလၢၤဘၣ်, ပကဘၣ်လဲၤပာ်ပဝဲလၢညါ, ဒီးဟဲက့ၤလူၤစိာ်က့ၤပှၤလၢခံတက့ၢ်. ဖဲပလဲၤတၢ်လီၢ်န့ၣ် ပကပဲာ်နီၣ်ဃာ် နီၢ်ယၢ်ဖိမံၤဖိ, ဒီးကွၢ်နီၣ်ပကျဲဒီးလူၤစိာ်က့ၤပှၤကယီကယီတက့ၢ်. ဒီးဖုထီၣ်မဲာ်ပၢ်ဒီးအဖိအလံၤသ့ၣ်တဖၣ် မၤလိာ်ပိာ်ထွဲဝဲ စံးဘၣ်ဝဲဒၣ်ဖုစဃ့ၣ်ချိၣ်အဒံၣ်အဖိအဖိအလံၤန့ၣ်ဝံၤဒီး ဂဲၤထၢၣ်ဒီးလဲၤဝဲတၢ်ဆူညါန့ၣ်လီၤ. ဒီးလဲၤဝဲအခါန့ၣ် ပဲာ်နီၣ်ဃာ် ယၣ်ဖိကွ့ၢ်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 န့ၣ်လီၤ. ဖုစဃ့ၣ်ချိၣ်အဖိအလံၤသ့ၣ်တဖၣ် ချီဒၣ်ချိၣ်တကူၣ်သ့ၣ်, ဒီးချိၣ်သ့ၣ်တဖၣ်န့ၣ် တၢ်တဲဝဲတၢ်ကးဘုးဝဲနီတဘျီလၢၤဘၣ်အဃိ, နၢ်သူၣ်ဒိၣ်သးဖျိးတၢ်ကွံာ်ချိၣ်အံၤဝံၤဒီး ခွဲးလီၤမ့ၢ်အိၣ်ထံအိၣ်ဒီး အီၣ်ဝဲဒၣ်မ့ၢ်ဒ်န့ၣ်ဝံၤဒီး တကၢထီၣ်အသးတကူၣ်သ့ၣ်န့ၣ်ဒီး လူၤစိာ်က့ၤဖုထီၣ်မဲာ်ပၢ် ဒီးအဖိအလံၤသ့ၣ်တဖၣ်န့ၣ်လီၤ. နဒီး လဲၤဝဲတတီၤဘၣ်တတီၤဒီးထံၣ်ဝဲလၢ ဖုထီၣ်မဲာ်ပၢ်ဖိအလံၤသ့ၣ်တဖၣ် ပဲာ်နီၣ်ယၣ်ဖိမံၤဖိ ပျိာ်ထီၣ်ဘၣ်တထါတထါလံအဃိ စံးလီၤအသး, တမ့ၢ်ပလူၤကချုးလၢၤဘၣ်, ကွၢ်လၢယၣ်ဖိမံၤဖိအံၤ တဲဝဲဒၣ်. အဃိန့ၣ်ဒီးတၢ်ယၣ်ဖိမံၤဖိနီၣ် ဒ်သိးလၢတကွံဒုၣ်ယၣ်ဒုၣ်ကအိၣ်ဝဲတၢ်တရၢန့ၣ်အသိး, ပှၤလၢညါကိးဝဲလၢယၣ်ဖိမံၤဖိ နကွၢ်ဝဲတထံၣ် တဲဝဲဒၣ်တၢ်ပျိာ်ထီၣ်ဘၣ်တထါလံဒီး တထါလံအဃိဒီး ဖုထီၣ်မဲာ်ပၢ်ဒီးအဒံၣ်အဖိအဖိအလံၤသ့ၣ်တဖၣ်ဒီး လဲၤကးတုၤလၢ နတၢ်စၢၢ်တလၢာ်ကၠိတလိၤလံ. လၢတၢ်န့ၣ်အဃိသတးဒီး အဝဲသ့ၣ်တလဲၤဝဲဆူညါလၢၤဘၣ်. မ့မ့ၢ်အိၣ်ကတီၢ်က့ၤဝဲဒၣ်ဖဲန့ၣ်လီၤ. ဖုထီၣ်မဲာ်ပၢ်ဒီး အဒံၣ်အဖိအဖိအလံၤတခီ နလဲၤခီ လဲၤခီအဝဲသ့ၣ်လီၤ. အိၣ်ခီအဝဲသ့ၣ်တတီၤ ဆူ နတၢ်တဲဝဲကွၢ်ဆူဝဲဘၣ်ဆၣ်သနာ်က့ဒၣ်တၢ်လၢန့ၣ်ခီ တၢ်တဟဲလူၤအီၤလၢၤ. နသုသ့ၣ်န့ၣ်လဲၤလဲၤဒီး အိၣ်ခီကဒီးဝဲတတီၤန့ၣ် တၢ်တဲဝဲ ခူၣ်ကွၢ်ဟီၣ်ခိၣ်တဘျီ, လဲၤလဲၤကဒီးတတီၤန့ၣ် ခူၣ်ကွၢ်ဟီၣ်ခိၣ်တဘျီ, ဒ်သိးလၢဟီၣ်ခိၣ်သ့ၣ်တဖၣ်န့ၣ် မ့ၢ်ကဂ့ၤလၢအသုသ့ၣ်ကဖံးအီၣ်မၤအီၣ်တၢ်အဂီၢ်က့ၤဧါ, အသုသ့ၣ်န့ၣ် ပလဲၤဝဲဒ်န့ၣ် အဃိန့ၣ်ဒီး အိၣ်ခိးတတီၤခူၣ်ကွၢ်, အိၣ်ခိးတတီၤခူၣ်ကွၢ်ဟီၣ်ခိၣ်တဘျီ, အိၣ်ခိးတတီၤဒီး ခူၣ်ကွၢ်ဟီၣ်ခိၣ်တဘျီ, ဒီးလဲၤဝဲတတီၤဘၣ်တတီၤကွ့ၢ်ကွ့ၢ်န့ၣ်လီၤ. တုၤအတုၤလၢထံဆဲးမဲာ်ယွၤတစု ခူၣ်ကွၢ်ဟီၣ်ခိၣ်ဒီး ထံၣ်ဝဲလၢဟီၣ်ခိၣ်တပူၤ ပှဲၤက့ၤနွံပူၤအဃိ, စံးဝဲလၢဟီၣ်ခိၣ်တတီၤအံၤ ပှဲၤလီၢ်ပှဲၤစးလံ, ဒီးအိၣ်ဝဲဆိးဝဲတကူၣ်သ့ၣ်ဖဲန့ၣ်လီၤ. ပမှံၤပပှၢ်စံးဝဲဒၣ်, ပဝဲသ့ၣ်တဖၣ်အံၤ ပမ့ၢ်ဖုစဃ့ၣ်ချိၣ်အဖိအလံၤ, အစၢၤအသွဲၣ် မ့ၢ်လၢပကူၣ်ပသးစှၤအဃိ, ပချီချိၣ်တမံဘၣ်ဒီး ပအိၣ်လီၤတဲာ်လၢပှၤလီၢ်ခံန့ၣ်လီၤ. ဘၣ်ဆၣ်ဒီး တၢ်နာ် ဒီးတၢ်ဆၢမုၢ်လၢ်လၢအိၣ်ဝဲလၢ ပဖုထီၣ်မဲာ်ပၢ်ကဟဲက့ၤဒံးဆူပသိးပကျါတဘျီဒံးလီၤ. တုၤဒၣ်လဲာ် ကဟဲက့ၤဝဲဒီးအဖိအလံၤအါအါဂီၢ်ဂီၢ်န့ၣ်လီၤ. တုၤဒၣ်လဲာ် ထးဖျၢၣ်ဖးဒိၣ်ထဲသ့ၣ်ဖူန့ၣ် ကယီၤဝဲ ဂၤဘီဂၤဘီဒီး ကတဲာ်တူာ်ကွံာ်ဝဲဒၣ်န့ၣ်လီၤ. အဃိန့ၣ်ဒီး ယဖးန့ၢ်သုတၢ်ခါဒ်မ့ၢ်လီၤတိာ်လီၤတဲာ်ပဒီးဝံသးစူၤလီၤ. တဲဒၣ်တုၤနုၤတစု, ကကိးဖှိၣ်က့ၤဒံၣ်ဖိဖိလံၤခဲလၢာ်ဒီး ကအိၣ် ကအီၣ်ယုၢ်အီၣ်လီၤလၢထိၣ်ဖးတံၢ် အခီၣ်ဒ့, အခီၣ်ဒ့ဘၣ် 7 ဖံး, အစုဒ့ဘၣ် 7 ဖံးဒီး နတထီၣ်, ဒီးအီၣ်တထီၣ်ဃီလၢ်တဒု, အိၣ်တလီၤဃီလၢ်တဒုန့ၣ်လီၤ. အန့ၣ်တစု ပပှၤကညီဖိ ဆှီတဖၣ် ဒီးကလုာ်ကသ့ၣ်ညါလီၤက့ၤအသးခဲလၢာ်ဒီး ကကဲထီၣ်က့ၤဝဲလၢပှၤတကလုာ်ဃီနီၤ. အဝဲန့ၣ်မ့ၢ်ဝဲဒၣ်ပှၤမံၤပှၤပှၢ်လၢပျၢၤတဲက့ၤဝဲလၢလီၢ်ခံကတၢၢ်, အဃိန့ၣ်ဒီး ကကဲထီၣ်က့ၤလၢပှၤတကလုာ်ဃီဖးဒိၣ်တကလုာ်ဒီး ကပၢထံအီၣ်ကီၢ်, ကပၢဘၣ်က့ၤထံဘၣ်က့ၤဝဲကီၢ်ဖဲ အိၣ်က့ၤဝဲ အိၣ်က့ၤဝဲဒီးအလိၣ်အပာ်လၢကီၢ်တဘ့ၣ်အံၤအပူၤန့ၣ်လီၤ. အဃိန့ၣ်ဒုးပှၤ မ့ၢ်ဘၣ်ဃးလၢဖုထီၣ်မဲာ်ပၢ်လၢဖးန့ၢ်နသုခါဒ်န့ၣ်နီၤ ဝံသးစူၤလီၤ. ဒုးယနၢ်ဟူဘၣ်ပှၤတဲဖုထီၣ်မဲာ်ပၢ်ဒ်သိးလၢပှၤသူၣ်ပှၤသးပှၢ်တဲပျးန့ၢ်ယၤလၢယဖိသၣ်ခါန့ၣ်နီၤ, တၢ်တဲဝဲတၢ်ပှၤနမ့ၢ်ထိၣ်သတြီၤလၢလံာ်တဘ့ၣ်လၢယဖးအံၤန့ၣ် နီၢ်လီၤဆီဖးဒိၣ်ညါ ဒီပုၢ်ဒီဝဲၢ်သ့ၣ်, ဘၣ်မနုၤအဃိလဲၣ် တၢ်ကွဲးက့ၤဝဲတဒီဒုး ယဆိကမိၣ်တမ့ၢ်တၢ်လၢအပှဲၤဘၣ် ဖုထီၣ်မဲာ်ပၢ်ဒုးပှၤ အဂ့ၢ်အကျိၤဒုးအိၣ်ဒီဒူၣ်ညါ ဘၣ်ဆၣ်သနာ်က့ဒုး ပှၤကွဲးတၢ်တခါဒုး ကွဲးလီၤဝဲခိၣ်တဖျၢၣ်ခံတဖျၢၣ်, ခိၣ်တဖျၢၣ်တီၤဖၢတဖျၢၣ်လၢအသုး, ဒီးတမ့ၢ်လၢယတဲဆါယဒုးဒွဲၣ်စံးအၢစံးဘၣ် ဘၣ်မနုၤအဃိလဲၣ်, တၢ်တဲသ့ၣ်တဖၣ်ဒုး လၢယၤတဂၤအံၤတၢ်ထံၣ်န့ၣ်နီၤ, မ့ၢ်ဝဲတၢ်တဲလၢလုၢ်ဒိၣ်ပှ့ၤဒိၣ်အဃိန့ၣ် အနီၢ်ကီၢ်န့ၣ် ပဝဲပှၤကညီဖိပတၢ်စံၣ်စိၤတဲစိၤန့ၣ် ပကဘၣ်မၤက့ၤလၢမုၢ်မုၢ်နီၢ်နီၢ်ဃီ, ပကဘၣ်ကွဲးက့ၤလၢမုၢ်မုၢ်နီၢ်နီၢ်အဃိန့ၣ် ဖုထီၣ်မဲပၢ်ဒုး လၢ brother ယ brother တဂၤ ဒီးပဒီပုၢ်ဝဲၢ်ခွါတဂၤဆှၢန့ၢ်ဝဲဒုး မ့ၢ်ဒၣ်တၢ်ပှဲၤပှဲၤလီၤ. အဃိန့ၣ်ဒီးမ့ၢ်မုာ်ဧါတမုာ်ဧါဒုး ယတသ့ၣ်ညါဘၣ်. တမံၤဂ့ၤတမံၤဂ့ၤ, မ့မ့ၢ်လၢဖုထီၣ်မဲပၢ်တယုၢ်အံၤဒုး ယဆိကမိၣ်ဒုး ကညးဖုတစဲးဖိလၢဒီပုၢ်ဒီဝဲၢ်ပှၤလၢကနၣ်ဘၣ်ဝဲအါဂၤဂီၢ်မး, ပှၤလၢမ့ၢ်တကနၣ်ဘၣ်ဒံးဘၣ်ဃီဒီး ယဖးန့ၢ်နသုကယီကယီလီၤ. နမ့ၢ်တပၢၢ်ဘၣ်ဒုး comment ဖဲတၢ်ဖးလၢ်သ့လီၤ, ပှၤကညီကျိာ်လီၤဒီး အဃိန့ၣ်ဒီး မ့မ့ၢ်လၢတကတီၢ်ညါဒ်န့ၣ် ဖုထီၣ်မဲပၢ်, ဖုထီၣ်မဲပၢ်ဒုး အဂ့ၢ်အကျိၤ ဘၣ်ဃးလၢပှၤဆှၢန့ၢ်ယၤလၢလံာ်တဘ့ၣ်ပူၤဒုး ယဖးဝဲဒၣ်ဒုး ဒီးဖုမီၤတီၢ်ဃီန့ၣ် လၢာ်ဝဲဒၣ်ဖဲလီၤ. ပှၤလၢမ့ၢ်နၢ်ဟူဘၣ်ဖုထီၣ်မဲပၢ်အဂ့ၢ်အကျိၤလၢနီၤ မ့ၢ်လီၤတိၢ်လီၤဆီလၢအဂၤမ့ၢ်အိၣ်ဒုး ဝံသးစူၤဟဲဆှၢန့ၢ်ယၤ ယဘၣ်သးတဲက့ၤ တၢ်တခါဒုးတမ့ၢ်ဝဲတၢ်လ့ပျၢၤဘၣ်. ကဲဝဲဒၣ်တၢ်တဲဝဲနီၢ်ကီၢ် တၢ်မ့ၢ်သးအနံၣ်ဒုးလၢအကထိတဖၣ်ကထိလံအသး ယတဲလီၤတံၢ်တဘၣ်က့ၤဘၣ်. ကဲက့ၤဝဲပှၤကညီတၢ်စံၣ်စိၤတဲစိၤန့ၣ် ဖုထီၣ်မဲပၢ်ဒုး ယဖးဒီးယကနၣ်ဒုး ယဆိကမိၣ်ဒုးပှၤကွဲးဝဲတဘၣ်အလီၢ်ခဲလၢာ်လၢၤဘၣ်. အဃိန့ၣ်ဒီးတမံၤဂ့ၤတမံၤဂ့ၤ, ပှၤဒီပုၢ်ဒီဝဲၢ်ပှၤကနၣ်တၢ်ဖိလၢ ဃုဝဲပှၤသူၣ်ပှၤသးပှၢ်လၢတဲဝဲဖုထီၣ်မဲပၢ်အဂ့ၢ်အကျိၤမ့ၢ်ဘၣ်လီၤတံၢ်လီၤဆဲးတဂၤန့ၣ် ဝံသးစူၤ ဟဲတဲကျၢၤယၤ, ယဘၣ်သးတဲကဒီးက့ၤ. တၢ်ဘၣ်မနုၤအဃိလဲၣ် ယဖးလၢလံာ်ပူၤတခါဒုးဖးမုာ်ညါ ဘၣ်ဆၣ်သနာ်က့ယသ့ၣ်ညါ တကဲဝဲတၢ်လၢပှဲၤဘၣ်. အဃိန့ၣ်ဒီးမ့မ့ၢ်လၢဖုထီၣ်မဲပၢ်အဂ့ၢ်အကျိၤအံၤန့ၣ် ကတၢၢ်ဝဲဒၣ်ဖဲလီၤ. ဒီးယကတဲပျးန့ၢ်ကဒီးသု တၢ်တဲတၢ်နီၢ်ကီၢ်လၢအဂၤတဖျၢၣ် တၢ်နီၢ်ကီၢ်လၢအဂၤတဖျၢၣ်န့ၣ် ကနၣ်အီၤ ဒီးတလိၣ်ဘၣ်ဆိကမိၣ်လၢကဲဝဲပပဲာ်အၢပဲာ်သီကလုာ်ဒူၣ်အဂၤတမ့ၢ်ဘၣ်, ကဲဝဲတၢ်နီၢ်ကီၢ်လီၤ. တၢ်ဂ့ၢ်သ့ၣ်တဖၣ်အံၤ ကဲဝဲတၢ်နီၢ်ကီၢ် အဃိန့ၣ် တၢ်တဲဝဲလၢညါန့ၣ် အနံၣ် 2000 ဘျဲၣ်လံ. လၢညါန့ၣ်တၢ်တဲဝဲဒၣ် နပှၤတၢ်လၢပှၤကညီဒီးယိၤန့ၣ် အလဲၤသဃဲၤဃုာ်သးလီၤ. ယိၤဒီးအထံအကီၢ်အဟံၣ်အဃီတအိၣ်ဘၣ်. ပှၤကညီနာ်က့လၢပျၢၤလၢညါန့ၣ် အထံအကီၢ်အဟံၣ်အဃီတအိၣ်ဘၣ်. ဘၣ်ဆၣ်သနာ်က့တၢ်တဲဝဲတၢ်လၢပှၤကညီန့ၣ် ခီဖျိသုသ့ၣ်န့ၣ် မ့ၢ်ပှၤလၢအမ့ၢ်တၢ်မုာ်တၢ်ခုၣ်, မ့ၢ်ပှၤကညီလၢအအဲၣ်တၢ်မုာ်တၢ်ခုၣ် ဒီးအဲၣ်တၢ်ဃူတၢ်ဖိးအဃိန့ၣ် တၢ်သူတၢ်ပိၤန့ၣ် တၢ်တဲဝဲလူၤဝဲအသုသ့ၣ်အါ ဟဲခီလီၤဝဲန့ၣ် တကတီၢ်ဘၣ်တကတီၢ်, တကတီၢ်ဘၣ်တကတီၢ်န့ၣ် ဟဲခီလီၤဝဲန့ၣ် တၢ်တဲဝဲတုၤမးလၢ နးတရူးကီၢ်လီၤလၢမုၢ်နုာ်လၢကလံၤထံးနီၤ, ခဲခဲဒုးပှၤကိးက့ၤဝဲလၢကီၢ်ပယီၤအမ့ၢ်ယိၤကီၢ်အၢ တၢ်တရီန့ၣ် တၢ်လီၢ်တခွ့ၣ်တခီန့ၣ် လၢဃိၣ်လိာ်မုၢ်ယူၤသူမွဲဝၤဘးခီလၢမုၢ်ထီၣ်တဖၣ်န့ၣ် ပှၤကညီန့ၣ် တၢ်တဲဝဲလဲၤဆီလီၤဝဲအလီၢ်အကျဲဖဲန့ၣ် ဝံၤန့ၣ်န့ၣ် တဲတသ့လၢၤဘၣ်. နဘၣ်ဃးလၢတၢ်ဒူတၢ်ကိၢ်တၢ်အၢတၢ်သီဒ်သိးလၢဘီၣ်သိၣ်တၢ်ကဝဲၤတၢ်ဝံတၢ်နါသ့ၣ်န့ၣ် ပှၤကူပှၤကညီန့ၣ် ဒ်သိးလၢ မိၤဆိဖးဒိၣ် မိၤဆိလၢအဆူၣ် မိၤဆိလၢအိၣ်ဒီးတၢ်အူတၢ်ပီလၢအပၢလၢပှၤပံပှၤကျၢၤန့ၣ် နတၢ်တဲဝဲသုသ့ၣ်န့ၣ် စ့က့ၤဝဲဖးအါညါ. အဃိန့ၣ် တၢ်တဲဝဲဒၣ်အိၣ်ဒၣ်ဒီးပာ်သးပှၢ်တဂၤ, ပာ်သးပှၢ်တဂၤန့ၣ် ပာ်တကိးဖျါန့ၢ်ယၤမံၤအသးဘၣ်. ဘၣ်ဆၣ်သနာ်က့န့ၣ် ကဲဝဲပှၤသးပှၢ်တဂၤန့ၣ်ဒုး အဝဲဒုးနီၤ ဘၣ်သ့ၣ်သ့ၣ်ဒုး ပတလီၤလၢအဖိအလံၤတပၤဘၣ်. ဘၣ်သ့ၣ်သ့ၣ်ကမ့ၢ်လၢ ပှၤကိးဝဲလၢပှၤကညီဟးဖျိးဒ်သိးလၢအအိၣ်ဝဲလၢ ယိၤကီၢ်ကစၢၢ်ခိၣ် တၢ်တရၢန့ၣ် အသုသ့ၣ်ဒုးဘၣ်သ့ၣ်သ့ၣ် ကသ့ၣ်ညါဝဲသ့ၣ်သ့ၣ် ပှၤကိးလၢပှၤဟးဖျိးလီၤပှၤတဖုန့ၣ် တမ့ၢ်လၢပတဲဆါက့ဘၣ်. အဃိန့ၣ် ပာ်သးပှၢ်တဂၤန့ၣ် တၢ်တဲဝဲဖဲန့ၣ်အခါန့ၣ် ယိၤန့ၣ်ဟဲမၤကတၢၢ်တၢ်လံ. ယိၤန့ၣ်ဟဲအိၣ်ဝဲလၢဝ့ၢ်လိဒိၣ်န့ၣ် ဖဲန့ၣ်န့ၣ် ယိၤန့ၣ်ကိးဝဲအဟံၣ်အဃီအဝ့ၢ်ခိၣ်သ့ၣ်မံၤန့ၣ် ကိးဝဲလၢဝ့ၢ်လိဒိၣ်, ဝ့ၢ်လိဒိၣ်န့ၣ် တၢ်တဲဝဲလၢပျၢၤန့ၣ် ယိၤပၢဝဲန့ၣ် ယိၤပၢဘၣ်ဝဲန့ၣ် ပှၤပၢတၢ်န့ၣ် ပၢဆူၣ်ပၢဆီဝဲက့ၤလီၤ. ဒ်သိးမ့ၢ်ထံၣ်ပှၤကူပှၤကညီန့ၣ် သုသ့ၣ်န့ၣ် တၢ်တဲဝဲပှၤမၤသံဝဲခဲလၢာ်လီၤနၤဧၢ. အဃိန့ၣ်ဒီး အိၣ်ဝဲဒၣ်လၢအလီၢ်အကျဲန့ၣ် ဖဲန့ၣ်အခါနာ်က့န့ၣ် ပယီၤန့ၣ် တၢ်တဲဝဲတၢ်ဘၣ်ဂံၢ်အိၣ်က့ၤလံ. ပယီၤတလၢပယီၤကလုာ်ဒူၣ်န့ၣ် ဒီးပယီၤတလၢပယီၤကလုာ်ဒူၣ်နာ်က့န့ၣ် မ့ၢ်ထံၣ်ယိၤန့ၣ် တၢ်တဲဝဲမၤသံဝဲကျါ ဝါ ဒီးတမျၢ်န့ၣ်အါကဒီးက့ၤ နဒ်သိးလၢပယီၤတမျၢ် မ့ၢ်ယိၤတမျၢ် ပှၤကညီတမျၢ်န့ၣ် နာ်က့န့ၣ်အါလၢပယီၤတမျၢ် တၢ်တဲဝဲဒၣ် တမ့ၢ်လၢပတဲဆါကလုာ်ဒူၣ်ဘၣ် တၢ်ဝဲန့ၣ် တၢ်ဂ့ၢ်နီၢ်ကီၢ်လီၤ. သုမ့ၢ်ဃုသ့ၣ်ညါက့ၤထံထံ သုပှၤမ့ၢ်ဃုသ့ၣ်ညါလၢဖုဖးဂီၤအဂ့ၢ်အကျိၤန့ၣ် နနၢ်ပၢၢ်ဖဲန့ၣ်ခဲလၢာ်လီၤ. တၢ်မ့ၢ်သးတၢ်ခဲဒုး အကဲဝဲလၢဖုဖးဂီၤမဲာ်ညါတစဲး ဘၣ်ဃးလၢဖုသးပှၢ်တဂၤန့ၣ် ဒီးတၢ်ဖုသးပှၢ်ဒုးဝံသးစူၤ ပှၤတကိးဖျါန့ၢ်ယၤမံၤအသးဘၣ်. မ့ၢ်ကဲဝဲဖုဖးဂီၤအသရၣ်ဟီအသ့ၣ်ညါဘၣ်နီၤ, ဘၣ်သ့ၣ်သ့ၣ်သ့ၣ်လီၤ. အန့ၣ်ခါဒုးအိၣ်လီၤယဆိကမိၣ်လီၤမး. အနတဘျီန့ၣ်တၢ်တဲဝဲပၢ်, အနတၢ်တဲဝဲပှၤတကတီၢ်န့ၣ်, နတၢ်တဲဝဲပယီၤတမျၢ်န့ၣ်အိၣ်ကဒီးတဖုက့, ပယီၤတမျၢ်န့ၣ်ကအိၣ်လၢအဂၤလၢ 50, 60 ညါနၤဧၢ, အသုသ့ၣ်န့ၣ်ဟဲတမျၢ်ဝဲတၢ်န့ၣ် တၢ်တဲဝဲတုၤမးလၢ နယိၤဝ့ၢ်လိဒိၣ်ကပိာ်ကပၤန့ၣ်န့ၣ် ပှၤဟဲတမျၢ်ဝဲတၢ်တုၤလၢ ယတဲတသ့လၢၤဘၣ်, မၤသံဝဲယိၤ, ထံၣ်ယိၤကိးအူတရံးဝဲကိာ်ဘိပိာ်မုၣ်ပိာ်ခွါဖိဒံဖိသၣ်သ့ၣ်ညါဘၣ် ထံၣ်ဝဲန့ၣ်ကျ့ၤဝဲပြး ပယီၤတမျၢ်တရၢန့ၣ်ဖးန့ၣ်လီၤ. မ့ၢ်သးန့ၣ်မ့ၢ်တီလၢပှၤကူပှၤကညီန့ၣ်ကစ့ဝဲလဲၤကၠီက့ၤလီၤ. အဃိန့ၣ် နဟဲမၤဝဲအါထီၣ်, အါထီၣ်အါထီၣ်, အါထီၣ်တဘျီန့ၣ် ဟဲဘၣ်ဝဲလၢပှၤကညီတဝီတဖျၢၣ်, ပှၤကညီတဝီတဖျၢၣ်န့ၣ် အိၣ်တုၤလၢမုၢ်မဆါတနံၤလီၤ တၢ်တဲဝဲဒၣ်, တၢ်မ့ၢ်သးမ့ၢ်ပှၤကိးက့ၤဝဲတဝီအမံၤလၢအသီ ပှၤကိးက့ၤလၢပျၢၤဒံးအလီၢ်လၢညါဒီး ပှၤတတဲယၤက့ၤဘၣ်, ယတနီၢ်ကၢက့ၤဘၣ်, ယဲဒၣ်ဒီး ယဟးကၢဒၣ်ညါန့ၣ်တမုာ်က့ၤဘၣ်, ပှၤမ့ၢ်တဲန့ၢ်ယၤတၢ်န့ၣ် ကၢန့ၣ်ဒီးယတဲကၢန့ၣ်လီၤ. လဲၤတိဝဲပှၤကညီတဖျၢၣ်န့ၣ် တၢ်တဲဝဲ, ပှၤကညီတဝီတဖျၢၣ်န့ၣ် ဟံၣ်ခိၣ်န့ၣ်အိၣ်ဒၣ်ဖဲန့ၣ်အဖျၢၣ် 10 လီၤ. အဃိန့ၣ် တမျၢ်ဒုးနီၤ ဖှဲလီၤဝဲသးတၢ်တၢ် ပှၤဂၤ 40, 50 ဟးဝဲလၢဖှဲလၢန့ၣ်ဖှဲန့ၣ် တမျၢ်န့ၣ်အိၣ်ကဲဖဲန့ၣ် ယဲၢ်ဂၤဃုဂၤန့ၣ် ဟဲလီၤဝဲလၢပှၤကညီကျါန့ၣ် တၢ်တဲဝဲတီဝဲဒီးဖုသးပှၢ်ဂၤန့ၣ် ဖုသးပှၢ်န့ၣ်တဲတသ့လၢၤဘၣ်, မ့ၢ်ဘၣ်ဃးလၢကသံၣ်ပံကသံၣ်ကျၢၤဒုး ပှၤကျီလၢဃဲၤ ပှၤကျီတနုာ်ဘၣ်, ပှၤကျီလၢဒီပှၤကျီတနုာ်ဘၣ်, ပှၤခးလၢချံဘၣ်နီတမံၤလိာ်, ပှၤခးလၢပျၢ်ဘၣ်နီတမံၤဘၣ်. ဟဲလီၤန့ၣ် ဟဲတမျၢ်ဝဲတၢ်လၢဖုသးပှၢ် ပှၤကညီဖုသးပှၢ်တဂၤန့ၣ် အဒူၣ်ဖိထၢဖိအကျါန့ၣ် ဖုသးပှၢ်နာ်က့န့ၣ် ထးအုးထီၣ်ဝဲဒၣ် အနါက့ၤလီၤ. ဖုဂၤန့ၣ် ထးအုးထီၣ်ဝဲအနါဝံၤန့ၣ် ဝးလီၤကျီဝဲတမျၢ်တရၢန့ၣ်က့ၤလီၤ. ပယီၤတမျၢ်တရၢန့ၣ် ပှၤဖးပျဲၢ်ကျီဒီးကျီ, ကျီဝဲဖဲန့ၣ်တဘျီဖိလီၤ, တမျၢ်လွံၢ်ဂၤယဲၢ်ဂၤန့ၣ်သံဝဲဖဲန့ၣ်ထုးတလုာ်န့ၣ် ဖုသးပှၢ်လဲၤကွၢ်လီၤဝဲန့ၣ် ဒီးဒံၣ်အဖိအဖိလံန့ၣ် ပှၤသံဒုးသံတဘျုးဂၤညါက့ၤနီၤ, ဖုပှၤကညီဖုသးပှၢ်ဂၤန့ၣ် လဲၤကွၢ်လီၤဝဲအါ, ပှၤဒူၣ်ဝဲဒီးခးဆူၣ်ဒီးဘံၣ်သူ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 ဒံး ပယီၤကလုာ်ဒူၣ်လီၤမုၢ်, သ့ၣ်ညါဝဲ ဖုသးပှၢ်န့ၣ် မၢက့ၤဝဲဒံၣ်ဖိဖိလံ တဲစိၤက့ၤဝဲတစိၤဝံၤတစိၤ တစိၤဝံၤတစိၤဒီး တုၤက့ၤလၢယတဲစိၤက့ၤနသုခဲအံၤန့ၣ် အဃိန့ၣ်ဒီးတၢ်တဲဝဲတုၤဖဲတၢ်ကတီၢ်ဝဲန့ၣ်န့ၣ် ဖုသးပှၢ်န့ၣ်န့ၣ် နကိးထီၣ်ဝဲဒၣ်ဒံၣ်ဖိဖိလံဒ်သိးလၢကအိၣ်ဒီးတၢ်ပံတၢ်ကျၢၤယါန့ၣ် အိၣ်ကဲယဲၢ်ဂၤဃုဂၤန့ၣ် ထီဘိတဘိယူၢ်ဃီန့ၣ် ကဘၣ်ဟးဆှၢဝဲတဝီပူၤန့ၣ်, ဒီးမ့မ့ၢ်ကဒီးလၢ နပယီၤတမျၢ်ဖဲန့ၣ် အသုသ့ၣ်န့ၣ်လဲၤမၤတၢထီၣ်တၢလီၤတၢ်လၢယိၤအဒူၣ်အကျါ ယိၤအထၢကျါ တၢ်လၢယိၤလၢပျၢၤလၢညါနာ်က့ဒီး အသုသ့ၣ်အထံအကီၢ်တအိၣ်ဘၣ်န့ၣ် အိၣ်မူဒ်သိးဒီးပှၤကူပှၤကညီလၢကစၢၢ်ခံကလိကျါယ့ၢ်လီၤ တဝီတဖျၢၣ်တဖျၢၣ်န့ၣ်, ပှၤမ့မ့ၢ်လၢပယီၤတမျၢ်တရၢန့ၣ်တဲတသ့လၢၤဘၣ် နပှၤကွၢ်ဟဲက့ၤအိၣ်ဖှိၣ်ဝဲန့ၣ် ခိးကွၢ်လၢ်ဝဲအသကိးလွံၢ်ဂၤယဲၢ်ဂၤ ခိးအတၢ်တပာ်လီၤလၢၤဘၣ်နၤဧၢ, ဘၣ်ဆၣ်သနာ်က့န့ၣ် လၢပယီၤအကျါန့ၣ် အိၣ်ဒၣ်သရၣ်ဖဲန့ၣ်တဂၤက့ၤ, အသရၣ်တဂၤန့ၣ် တၢ်အူတၢ်ပီဒုးပှၤဖးန့ၣ်က့ၤလီၤ, ဘၣ်ဃးလၢကသံၣ်ပံကသံၣ်ကျၢၤန့ၣ်, အဃိန့ၣ်ဒီး နပယီၤတမျၢ်အခိၣ်တဂၤန့ၣ် နပှၤ အဝဲကွၢ်ဝဲယၤခီ, ယၤခီရူၢ်ဒီးတၢ်အူတၢ်ပီကွၢ်ဝဲလၢ ကွၢ်ဝဲယၤခီ, ယၤခီ ယၤခီတုၤလၢသ့ၣ်ညါဝဲအါ, ယပျဲၢ်တရၢန့ၣ်လဲၤသံဖဲန့ၣ်မုၢ်, တဘျီန့ၣ်ကိးထီၣ်လီၤသးဒီးဒံၣ်ဖိဖိလံဒီးပျဲၢ်ဒီးဘီၣ်န့ၣ် ဟဲဝဲဝ့ၢ်နၤ, ဒွးဝဲဒုးမ့ၢ်ပှၤတဝီတဖျၢၣ်န့ၣ်ဒုး ကလဲၤမၤသံဝဲလၢကိးဂၤဒဲးလီၤ. တဘျီန့ၣ်တမျၢ်တရၢန့ၣ် ဟဲဘူးထီၣ် ဘူးဒီးဒုးဖုသးပှၢ်ဖုပှၤကညီဂၤန့ၣ်, ပှၤအဝဲန့ၣ်မံမီၢ်တၢ်တမုာ်ဘၣ်, နမံမီၢ်ဝဲလၢ အဒူအတဝီန့ၣ် မ့ၣ်အူအီၣ်တၢ်, အဒံၣ်အဖိအဖိအလံၤန့ၣ်သံန့ၣ်, အဝဲပဂၢၢ်ထၢၣ်တဘျီန့ၣ်တၢ် ဖုသံပျီၢ်ဃီန့ၣ်, နလံၤန့ၣ်အိၣ်ဖဲအခီၣ်ထံးဖဲန့ၣ်တဂၤက့ၤ အလံၤဖိလီၤ တၢ်တဲဝဲ အလံၤဖိတဂၤန့ၣ်ပှၤ ဘၣ်ဃးလၢကျီဒီ ဘၣ်ဃးလၢကျီနၤတပၤဒုး ဖးန့ၢ်ယံာ်လီၤ. ဖုသးပှၢ်န့ၣ် ဒံၣ်ဖိဖိလံၤအဂၤလၢကစၢ်သွံၣ်ကစၢ်ထံဒုး တအိၣ်က့ၤဘၣ်, ပှၤတဂၤပှၤလီၤ ဖုသးပှၢ်န့ၣ်. အဃိန့ၣ်ဒီးဖုသးပှၢ်န့ၣ် တၢ်တဲဝဲတဲတသ့လၢၤဘၣ်. အဝဲပဆ့ၣ်နီၤရူဒီးဝဲတၢ်အူတၢ်ပီအမ့ၢ်မၤမလဲၣ်မၤမလီၤသ့ၣ်ညါဘၣ်နၤ ပဘ့ၣ်လီၤမဲာ်ဒီးပကွၢ်တၢ်ယၤခီ, ယၤခီတဘ့ၣ်အဖိန့ၣ်သ့ၣ်ညါဝဲလံ ပှၤအၢပှၤသီတၢ်ကိၢ်တၢ်ဂီၤကဟဲမၤဒူတဝီမုၢ်, နပကိးဝဲဒံၣ်ဖိဖိလံၤကိးဖိတဲဖိဝဲမၢဝဲလၢအတၢ်လဲၤထီၣ်လၢလ့ခိၣ်ဒီန့ၣ်, တဲလီၤဝဲဒံၣ်ဖိမၢဝဲအတၢ်လဲၤထီၣ်လၢလ့ခိၣ်ဒီတနၤအံၤန့ၣ် အိၣ်တဝီပူၤတဂ့ၤ, သုမ့ၢ်အိၣ်တဝီပူၤဒုး သုကသံလီၤ. အဃိန့ၣ်ဒီးဒံၣ်ဖိဖိလံၤနာ်က့န့ၣ် အတၢ်ကနၣ်ကလုၢ်က့ၤလီၤ. အတၢ်ကနၣ်ဝဲအကလုၢ်န့ၣ်တဲတသ့လၢၤဘၣ်, နတၢ်လဲၤထီၣ် ကိးဝဲဒီးထိၣ်ဖိဆီဖိဒီးဘံၣ်ဆံဆၢဃာ်လၢကရၢ လဲၤထီၣ်ဝဲလၢ လ့ခိၣ် လၢထးကစၢၢ်လူၢ်ခိၣ်လၢန့ၣ်တဖၣ်န့ၣ် လဲၤအိၣ်ခူသူၣ်ဝဲ နကနၣ်အိၣ်ကဒီးဖဲန့ၣ်တၢ်တဂီၤမုၢ်ထီၣ်လၢနၤ, အီ ပယီၤတမျၢ်တဖုန့ၣ်ဒီးဒီဧါဒီးဃဲၤဧါသ့ၣ်ညါဘၣ်, ဒ်သိးလၢကျိလၢဝးသ့ၣ်တအိၣ်ဘၣ်, လၢပှၢ်လၢပျၢၤလၢညါန့ၣ် သုသ့ၣ်န့ၣ် မၤလၢဒီလၢဘီလၢနး လၢချံၣ်လၢပျၢ်လီၤ. အိၣ်ဟဲလီၤလၢတဝီပူၤန့ၣ်န့ၣ် နပှၤကူပှၤကညီဖဲန့ၣ် အဒၢးဃုဖျၢၣ်နွံဖျၢၣ်ဃိးဖျၢၣ် ဖျၢၣ် 10 အသ့ၣ်ညါဘၣ်, ဒဝဲထီၣ်ဝ့ၢ်သီၣ်ညါမး ဝ့ၢ်လ့ဝါလါ ဒဝဲဒီးညါမး ပှၤကညီအဒၢးန့ၣ် ဝ့ၢ် ကလၢာ်လၢာ် ကလၢာ်လၢာ်ဒီး မ့မ့ၢ်လၢဖုသးပှၢ်ပှၤကညီတၢ်အူတၢ်ပီဖုဖးဒိၣ်န့ၣ်သု ကိးဝဲဒၣ်လံၤခွါဖဲန့ၣ်တဂၤ ဒီးပိာ်တ့ၢ်ပိာ်ခွါလၢအဂၤန့ၣ် အိၣ်ယဲၢ်လွံၢ်ဂၤ ယဲၢ်ဂၤဃုဂၤဒီးကစၢ် တၢ်ဘံယၤဟိလီၤဒုး နပယီၤတမျၢ်ဖဲန့ၣ် ဟဲတီဝဲအတီၤန့ၣ် ဟဲတီဝဲအတီၤလီၤ တဲလိာ်သး ဟဲ မင်းဘယ်သူလဲ ခေါ်လဲ ဟု တဲလိာ်သးလၢပယီၤကျိာ်နၤဧၢ, ဖုဂၤန့ၣ် တတဲဝဲတနၢ်ပၢၢ်ပယီၤဘၣ်. ပှၤနၤတဲယၤတဲနၤတဲယၤတဲ မ့မ့ၢ်လၢဖုဖးဒိၣ်န့ၣ် ဟဲ တၢ်တဲဟု နသုတရဲၣ် နသုကဲနမှံၤနမျးဧါ, နသုဟဲလီၤလၢပဒူပတီၢ်ဝီဒဝဲၢ်အူဒီးပာ်ဟံၣ်ပာ်ဃီ, နၤတဲယၤတဲတဘ့ၣ်အဖိလဲၣ်နၤ, ဝ့ၢ် ပယီၤတရၢန့ၣ်ဝးလီၤလံ နဒၢးဃဲၤတဒီန့ၣ် ပယီၤ အဝဲတမျၢ်တရၢန့ၣ် ဝးလီၤမးဒၢးဃဲၤတဒီန့ၣ် ဝ့ၢ်ကျီညါမးသုသ့ၣ်န့ၣ် နပှ့ၢ်သုသ့ၣ်ဂၤအါဧဲ, ကျီဒီးကျီ ကျီ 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 ဝ့ၢ် ပယီၤတရၢန့ၣ်ကျီန့ၣ်န့ၣ် ဖုမးဆၢဖုနၤ, ဝ့ၢ်သဝဲၢ်ဝဲတၢ်တဲဝဲဆ့ကူဆ့ကညးသံနၤဧၢ, ဖုသးပှၢ်န့ၣ် သဝဲၢ်ဝဲန့ၣ်တၢ်တဲဝဲအဆ့ကူဆ့ကညးသံနၤ, ဒီးကွၢ်ဝဲ နဘ့ၣ်တလီၤ နဘ့ၣ်မးတသွံလီၤဝဲန့ၣ်, အပျံၤဝဲက့ၤနၤဧၢ, နဘ့ၣ်အဖိလီၤဒုး တမျၢ်အဃိန့ၣ် ဖးပျဲၢ်တီၢ်ပျံၤတၢ်န့ၣ် တၢ်တဲဝဲမ့ၢ်ဘၣ်ဃးလၢစုဒ့လိၤခီၣ်ဒ့လိၤဒုး ဝ့ၢ်အိၣ်ညါမးတကဝီၤ တကဝီၤ တကဝီၤ တလီၤဆီဒီးတၢ်ဖီဘၣ်က့ၤဘၣ်, အဘ့ၣ်အဖိန့ၣ် ဖးပျဲၢ်ထးအုးထီၣ်ဝဲအနးန့ၣ် တခွံန့ၣ်မး ဆိ ဝးလီၤကျီဝဲဖုသးပှၢ်ဒံၣ်ဖိဖိလံန့ၣ်, နဖဲန့ၣ်ခံဂၤသၢဂၤန့ၣ် ကျီဝဲယီၢ်တၢ်အံၤဝဲဖဲန့ၣ် ဖျိတဘူဘၣ်, နာ်က့သံတသံက့ၤဘၣ်နၤ, မူယူၤမးက့ၤလီၤ, တပျ့ၤတပျ့ၤတုၤလၢဖုသးပှၢ်တီၤဒီး ကျီဝဲဒီးဖုသးပှၢ်န့ၣ် လၢန့ၣ်ဂၤဒိၣ်ထီၣ်သီဧဲ, ဖါတံၢ်ပယီၤဖါတံၢ်တမျၢ်န့ၣ် ကဘၣ်ဖဲန့ၣ် 30 ဘျဲၣ်ဘျဲၣ်ဖဲန့ၣ်, အကျီညါမးဒီးပှၤကညီဖုသးပှၢ်န့ၣ် ကျီ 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 ကျီဝဲဘၣ်ဆၣ်သနာ်က့န့ၣ် တၢ်တဲဝဲပှၤ နတၢ်တနုာ်ဘၣ် သ့ၣ်ညါဝဲလံ, မ့ၢ်ပှၤကညီဖုသးပှၢ်ဂၤဒုး အတၢ်အိၣ်ဒီးကသံၣ်ပံကသံၣ်ကျၢၤနၤ, ဘျီန့ၣ် ဖးပျဲၢ်ကျီဖဲန့ၣ်တဘ့ၣ်အဖိန့ၣ်, ဒီးဝဲဒၣ် မ့ၢ်ပှၤကါအံၤဒုး နကျီလၢလၢဒီမုၢ်ဆ့ၣ်မုၢ်ဂီၤတသံဘၣ်, ဖးပျဲၢ်န့ၣ် ပထးအုးထီၣ်ဝဲလၢ အဒီတၢ်အူတၢ်ပီတဘ့ၣ်နၤ, ဒီတၢ်အူတၢ်ပီတဘ့ၣ်န့ၣ် တၢ်တဲဝဲကဘၣ်တထါဘျဲၣ်ဘျဲၣ်န့ၣ် ထးအုးထီၣ်ဝဲဒီတၢ်အူတၢ်ပီတဘ့ၣ်န့ၣ် ဘျီဃီန့ၣ် ပှၤကညီဖုသးပှၢ်တၢ်အူတၢ်ပီသရၣ်န့ၣ်ဒုး ကွၢ်ဃီၤဝဲတဘျီဃီတယာ်ဝဲဘၣ်က့ၤလီၤ. တဘျီန့ၣ် ဖးပျဲၢ်ထးအုးထီၣ်ဝဲဒၣ် သ့ၣ်မုၢ်ကုဖဲန့ၣ်တကုာ်, သ့ၣ်မုၢ်ကုတကုာ်န့ၣ် တၢ်တဲဝဲဒၣ် တၢ်တမ့ၢ်ဒ်သိးသ့ၣ်မုၢ်ကုလၢအပှ့ၤလၢအဘီၣ်ယံၤဘၣ်, ပှၢ်ဟုးလၢမၤတံကျံလၢသ့သံသိခဲယါန့ၣ် တဘျီန့ၣ် ပာ်ဟဲပာ်ဝါဃီန့ၣ် ဆဲးဝဲန့ၣ် ဆဲးဝဲတဘၣ်ဘၣ်လၢန့ၣ်ဂၤဒြီဒီးတီၢ်ဒီးဒြီဒီးတပျ့ၤ တပျ့ၤတပျ့ၤနၤပှၤ နဖုသးပှၢ်န့ၣ် တီၢ်ဝဲဒၣ်တမျၢ်ခိၣ်န့ၣ် တမၤတဘၣ်နီတမံၤက့ၤဘၣ်နၤအ့ဟ့နၤ, တပျ့ၤ တပျ့ၤတပျ့ၤမ့ၢ်မၤဝဲဒ်လဲၣ်, မၤဝဲဒ်လဲၣ်သ့ၣ်ညါဘၣ်, ပတဖီလီၤမၤဝဲအသးလၢပှၤဒၢးဖးလၢ်ဖဲန့ၣ်တဖျၢၣ်န့ၣ် ပာ်ဒီးလၢ ပှၤဘံလီၤပှၤနံၣ် နပှၤပဲလီၤပှၤနံၣ်ယါန့ၣ်သု နဖုဖးဒိၣ်ဂၤန့ၣ် ပယီၤသီဖုဝဲပယီၤတမျၢ်ခိၣ်န့ၣ် ပရၤလီၤလၢပှၤဒံၣ်တိဘိခးလၢ်တဘ့ၣ်အဖိန့ၣ် ပဂဲၤပျုၢ်ညါမး ဝ့ၢ် ငွဲလူၢ်န့ၣ်တလီၤဆီ ဒီးတၢၢ်ဒ့တၢၢ်သုးတၢၢ်ပအူပအါအံၤအီၤဘၣ်, နပဂဲၤပျုၢ်ဆဲးထူခံဝဲန့ၣ်, ဝါ မ့မ့ၢ်လၢပှၤကညီသရၣ်ဒ်အံၤ ဟ့နၤနကတဘၢဘၢလဲၣ်နၤ, ဖးပျဲၢ်ဝးလီၤမၤဒၢၣ်ဝဲဒၣ်ပယီၤတဂၤန့ၣ်တပျ့ၤ, တပျ့ၤတဘ့ၣ်အဖိဒီး ပယီၤဂၤန့ၣ်ဒၣ်ဝးကမၣ်လၢပှၤနံၣ်တိဘိခးလၢ်ဒုး ကသံၣ်လီၤကၢ်န့ၣ် ဖုသးပှၢ်တီၢ်ဝ့တီၢ်ဝီဝံၤ အပျဲၢ်တရၢန့ၣ် ပုၢ်ဖုသံပျီၢ်ဂီၤလၢာ်ကၠီယၤ, ကွၢ်ဝဲကလၤကျီမံၤဧၢ နပသးပှၢ်ဂၤမၤဒၢၣ်ပသရၣ်ကၢရၢဒီး တဘျီန့ၣ်ဒီးပှၤအသုသ့ၣ်န့ၣ် ကွၢ်ဝဲအမံၤဘၣ်ကံယၤဘၣ်လဲၤပလဲၤသ့ၣ်ညါဘၣ်, လၢပာ်လီၤသးလၢကစံၣ်ယ့ၣ် ဖုသးပှၢ်န့ၣ် ဒံၣ်ဖိဖိလံၤတရၢန့ၣ် ပှ့ၤဒီးဒီဒီးချံဒီးပျၢ်န့ၣ် အတၢ်ဟဲက့ၤပညိၣ်ညါမးသုသ့ၣ်တဂၤတဂၤတဂၤ တၢ်လွံၢ်ဂၤယဲၢ်ဂၤဒုးစံၣ်ဘူးယံၤဘၣ်နၤ, စံၣ်တသံ, အတမျၢ်န့ၣ်အိၣ်ညါမးဂၤဒီဆံ တၢ်တဲဝဲဟဲလီၤဒီဖှဲးလီၤဒီး တၢ်ပှၤဂၤ 40 50 န့ၣ် ဟဲလီၤဒီဖှဲးန့ၣ် ပှၤပစ့အီၤချုးညါတနီၤက့ၤလံ, ဖုသးပှၢ်ဒီးအပျဲၢ်တရၢန့ၣ် တီၢ်န့ၣ် လၢကသံၣ်ပံကသံၣ်ကျၢၤဒီးဝးတရၢန့ၣ် သ့ၣ်ညါမးထီၣ်ဘၣ်ညါမးဖဲန့ၣ်အဂၤ 10 10 ဘျဲၣ်ယၤသု, ပှၤတဲဝဲဒီးကဆူးကတ့ဘၣ် ပှၤတဲလီၤဝဲလၢဖုသးပှၢ်ဒီးတမျၢ်အခိၣ်ခံဂၤလီၤ. ဘျီန့ၣ်ဒီး မ့မ့ၢ်လၢပယီၤတမျၢ်ခိၣ်န့ၣ် ဖုသးပှၢ်တီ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 ၢ်ဝဲန့ၣ် ကလိကလိလၢအသံန့ၣ်, ကလိကလိလၢသံန့ၣ် တၢ်တဲဝဲပှၤတီၢ်ညါဝဲန့ၣ် အထီၣ်ဘးလၢ 2 နၣ်ရံၣ် 3 နၣ်ရံၣ်တီၢ်လီၤဒုး ခိၣ်သးဃံတဘှံး, စုဒ့ဃံတဘှံး, နဘၣ်ဆၣ်သနာ်က့န့ၣ် တဘှံးဒီဒီတဂၤန့ၣ် အသွံၣ်တဖျၢၣ်မးတလီၤကၠီဘၣ်. ဖုသးပှၢ်တီၢ်ဒ်န့ၣ်သံဝဲဖဲန့ၣ်ပူၤကနံၤ, ဟ့, ဖုသးပှၢ်ကွၢ်, နပှၤတဂၤဒုး မ့မ့ၢ်လၢပှၤပံပှၤ မ့မ့ၢ်လၢပှၤဂ့ၤပှၤဝါဒုး ဘၣ်ဒီးအတၢ်ဂ့ၤတၢ်ဝါတရၢဒုး သူဝဲကန့ၢ်ဖးန့ၣ်, တီၢ်ညါဝဲဒၣ်တၢ်တဲဝဲခိၣ်သးဃံတဘှံး စုဒ့ခီၣ်ဒ့ကးတူာ်လီၤဘျဲးလၢာ်လံ အသွံၣ်တဖျၢၣ်မးတလီၤကၠီဒုး ပှၤဃးဃ့ အပျဲၢ်တရၢန့ၣ် ပှ့ၤတီၢ်ပြါသးတတၢၢ်နၤ လၢတၢၢ်န့ၣ် ပှၤဒူဖိပှၤတဝီဖိဖဲပိာ်တ့ၢ်ပိာ်ခွါဖဲန့ၣ် လွံၢ်ဂၤယဲၢ်ဂၤဃုဂၤန့ၣ် ပှ့ၤပှၤလူၤမၤဒၢးလူၤကျီသံလူၤဆဲးသံယီၤလံနၤဧၢ, ပှၤလူၤမၤဒၢးဒီးမၤဒၢး, မၤသံဒီးမၤသံနၤ, တဘ့ၣ်အဖိန့ၣ် အသုသ့ၣ်န့ၣ်သံလၢာ်ကၠီ သံလၢာ်ကၠီန့ၣ် ပှ့ၤပှၤထုးဖိဝါဖိအသုသ့ၣ်လၢပှၤကၢထီၣ်က့ၤအသုသ့ၣ်လၢတဝီဃၢန့ၣ်, ဝါ, မ့မ့ၢ်လၢဖုသးပှၢ်န့ၣ် တၢ်တဲဝဲကၢထီၣ်ဝဲတမျၢ်ခိၣ်တဂၤန့ၣ် ပူၤ, တမျၢ်ခိၣ်န့ၣ်တဲတသ့လၢၤဘၣ်, နတၢ်ပံတၢ်ကျၢၤအိၣ်ဂ့ၤဧါတဂ့ၤဧါန့ၣ် သံလံန့ၣ်အတၢ်ဖိဒံး, ပှၤကၢထီၣ်လၢမ့ၣ်အူန့ၣ် ပှၤကၢမ့ၣ်အူကဲကဲဝဲဒ်ကျိာ်န့ၣ်, အဆူၣ်တအူအီၣ်, အမိၢ်ပှၢ်တအူအီၣ်, အခိၣ်သးဃံဆူၣ်တအူအီၣ်ဘၣ်န့ၣ် ဖုသးပှၢ်ကွၢ်, မ့ၢ်ပှၤဒ်အံၤကမ့ၢ်ဒုး, နကုၢ်တန့ၢ်ဘၣ် ကဲဒ်သိးဖိသ့ၣ်ဖိသ့ၣ်လံသု, ပှၤတၢ်မ့ၢ်ဘၣ်ဃးလၢတၢ်ကဲဒုး နကုၢ်တန့ၢ်ဘၣ် မ့ၣ်အူအီၣ်တန့ၢ်ဘၣ် ပှၤအံၤန့ၣ် ဘၣ်ခူၣ်လီၤက့ၤလီၤ. မၤတဘၣ်ဘၣ် ဖုသးပှၢ်န့ၣ် ဒံးဖိဘိလံန့ၣ် တၢ်တဲဝဲခူၣ်လီၤဘၣ်ဘၢက့ၤဝဲတမျၢ်ခိၣ်တၢ်, ခီၣ်လီၤဝဲဝံၤတဘ့ၣ်အဖိလဲၣ်လၢ လၢ်တပၤန့ၣ် ပှ့ၤပှၤဟဲသီၣ်ညါမး, ဝံၤပှၤဟဲသီၣ်ဒီးပှ့ၤသီၣ်ဒီးဖှ့နၤဧၢ, တဘ့ၣ်အဖိလီၤဒီး, ပၢ်အၢထီၣ်မးလၢယိၤဒိၣ်တကျါနၤ, ယိၤဒိၣ်တကျါန့ၣ် အိၣ်တၢ်တဲဝဲသူၣ်လီၤဝဲဟံၣ်ဃီလၢဝ့ၢ်လိဒိၣ်တပၤန့ၣ်, မ့ၢ်လၢညါလၢပျၢၤခီဒုး ဝ့ၢ်လိဒိၣ်န့ၣ် မ့ၢ်ပှၤကညီတၢ် မ့ၢ်ယိၤတၢ်ဒုး ပှၤတတဲဝဲယံၤဘၣ် တဲလီၤဝဲလၢယိၤပၢဝဲလီၤလၢပျၢၤန့ၣ်, မ့ၢ်ယိၤလဲၤတ့ဒီးဝဲအတတဲပယၤယံၤဘၣ် တဲလီၤလၢယိၤပၢလီၤ, ဆိကမိၣ်ဒုးကမ့ၢ်ပှၤကညီတၢ်လၢအသး, ဘၣ်မနုၤအဃိလဲၣ် တၢ်လၢ ပှၤကညီယါတၢ်လၢပျၢၤလၢညါတၢ်အိၣ်လၢအိၣ်ပှဲၤလီၤ ဘၣ်ဆၣ်သနာ်က့န့ၣ် ယိၤသ့ၣ်ပယီၤသ့ၣ်အတၢ်ဂုာ်န့ၢ်အတၢ်မၤ, အဃိန့ၣ်မ့ၢ်နီၢ်ကီၢ်လီၤ. တၢ်တရၢန့ၣ်တမ့ၢ်တၢ်တဲမုာ်နၤဘၣ်နီၤ ဒီပုၢ်ဒီဝဲၢ်သ့ၣ်, အဃိန့ၣ်ဒီး ကနၣ်ဒီး ဆိကမိၣ်မ့ၢ်ထံ, အဃိန့ၣ် နတၢ်တဲဝဲပှ့ၤအတၢ်ပာ်အၢထီၣ်ဝဲလၢယိၤဒိၣ်တကလုာ်န့ၣ်, ယိၤဒိၣ်တကလုာ်န့ၣ် ပှ့ၤကပၤနာ်က့န့ၣ် ဒီဒီဂၤဘ့ၣ်ဂၤဘ့ၣ်တဲတသ့လၢၤက့ၤဘၣ် နကွ့လ့ပာ်ကၢဒီဖှဲးနၤ, ပိာ်ခွါပိာ်တ့ၢ်ပိာ်ခွါဖဲန့ၣ် ဝ့ၢ်အိၣ်ညါမးအဂၤ 10 10 ဘျဲၣ်န့ၣ်, ဟဲဒီးတုၤလီၤဒုးတဲမးနၤ ဟၢလၢ, တၢ်လၢ, စမးလံ, အဝဲ ခီခိၣ်နၢ်ခါ ခါဖိ, ပဲနဲၣ် မဲဒၣ်လူပျီ တဲနၤတဲယၤတဲတနၢ်ပၢၢ်လိာ်သးနီတဂၤဘၣ်နၤဧၢ, တဘျီန့ၣ် ဖုသးပှၢ်န့ၣ် ဟဲဒီးကွၢ်တၢ်ဘျးဘျးဘျး ကွၢ်ဧၢ, နဖုသးပှၢ်ကွၢ်ယၤခီယၤခီအီၤ ဘၣ်ဒီးပှၤတရၢဒုးကလူၤမၤသံတမျၢ်က့ၤလၢအသးနၤ, မ့မ့ၢ်လၢယိၤဖဲန့ၣ် အသုသ့ၣ်န့ၣ် ဟဲကွၢ်ဝဲပုၢ်ထံၣ်ဝဲဖုသးပှၢ်န့ၣ် ကၠီၤထံယံၤနၤဧၢ, အထံၣ်ဝဲပှၤကညီပှၤသးပှၢ်န့ၣ် တၢ်တဲဝဲတဲတသ့လၢၤဘၣ်. ပှၤကညီပှၤသးပှၢ်န့ၣ် ပှၤဒ်သိးလၢအဘ့ၣ်အကုန့ၣ် ပထီၣ်ဂူာ်ထီၣ်ဂီၤနၤ ဆ့ကူဆ့ကၤန့ၣ် ညၣ်သံလၢာ်ကျါ ယိၤဖဲန့ၣ်ကွၢ်လီၤမဲာ်အု, ဆိကမိၣ်လၢသးပူၤဝ့ၢ်ဖုသးပှၢ်ဂၤဖးန့ၣ်ဒီး, တဘျီန့ၣ် တၢ်တဲဝဲစးထီၣ်ဖဲတၢ်တကတီၢ်န့ၣ်လီၤ. တုၤလၢယိၤန့ၣ်ထံၣ်ဝဲလၢပှၤတဝီတဖျၢၣ်အံၤန့ၣ် မၤသံဝဲပယီၤတမျၢ်လီၤန့ၣ်, အသုသ့ၣ်နာ်က့န့ၣ် နခိၣ်နူာ်ယလီၤ ယိၤဒၣ်, သ့ၣ်ညါဝဲအါ မ့ၢ်ပှၤတရၢဒုးပှၤဃးဃ့န့ၣ်, နဟဲဆီၣ်ဝဲပှၤကညီဖုသးပှၢ်န့ၣ်, ဟဲဆီၣ်ဝဲန့ၣ်, တၢ်ဟဲအိၣ်ကိးဝဲဟဲကၠီၣ်န့ၢ်ဝဲဒီးတၢ်အီၣ်တၢ်အီသ့ၣ်, ဟဲဆီၣ်ဘှါဆီၣ်ကလဲာ်ဆီၣ်တိတဲာ်ဝဲဒ်သိးလၢ အတၢ်ကန့ၢ်ဘၣ်ဝဲတၢ်ဂ့ၤတၢ်ဝါလၢပှၤကူပှၤကညီန့ၣ်, တၢ်တဲဝဲပှၤဆီၣ်ဝဲဟဲဆီၣ်ဝဲကိးနံၤဒဲးနၤ ဟဲဘါလီၤပၠးဒီးပှၤကညီဖုသးပှၢ်န့ၣ်, အဟဲမၤပိာ်ခွါန့ၣ် ဟဲတဒီဖှဲး ဟဲမၤဃုဂၤနွံဂၤ ဘၣ်ဘျီဟဲနွံဂၤဂၤ 10, ဟဲကိးနံၤကိးနဲတၢ်နံၤအါသီလၢန့ၣ်နီၤ, တၢ်ပှၤကညီလၢန့ၣ်ခီဒုးတၢ်ကဲဝဲဖုသးပှၢ်တဂၤန့ၣ် သူၣ်ဂ့ၤသးဝါလီၤ ပှၤကညီဒုးလၢပျၢၤလံၤလံၤလီၤ. ဆိကမိၣ်ဒီးဝဲလၢအသးပူၤဘၣ်လီၤ ဘၣ်ဒီးပှၤတရၢန့ၣ် သးလီတၢ်ဂ့ၤတၢ်ဝါလၢသ့, တဘျီန့ၣ်ဒီးပှၤကညီသရၣ်တဂၤန့ၣ်နီၤ ဖုဖးဒိၣ်တဂၤန့ၣ်သ့ ဆဲးန့ၢ်ဝဲဒၣ်ယိၤတရၢန့ၣ် ဘၣ်ဃးလၢကသံၣ်ပံကသံၣ်ကျၢၤန့ၣ်, ပှၤဆဲးန့ၢ်ဝဲဘၣ်ဃးလၢကသံၣ်ပံကသံၣ်ကျၢၤန့ၣ် တၢ်တဲဝဲပှၤကျီလီၤကွၢ်စုအခီန့ၣ်, အ့စ့ဘဲယလီၤ ယိၤတရၢန့ၣ် အိၣ်ယမးဖဲန့ၣ်ဃုဂၤနွံဂၤနၤ, တုၤလၢဖုဂၤန့ၣ် ဆဲးန့ၢ်သုသ့ၣ်ကသံၣ်ပံကသံၣ်ကျၢၤဝံၤန့ၣ် ပှၤဘၣ်တချီခဲအံၤဒီးဝဲဖုဝံၤဒီး စံးဘျုးစံးဖှိၣ်ဝဲလၢအလုၢ်အကျိၤန့ၣ်, တၢ်မ့ၢ်သးဒုးတဲလၢပှၤကညီဒုးတတဲဝဲက့ၤဘၣ်, မၤဝဲဂၤပူၤဂၤမၠိလီၤ. တဘျီန့ၣ်ဒီးယိၤတရၢန့ၣ်တီၢ်ပြးဝဲသးနၤ, တၢ်တဲဝဲယိၤတရၢန့ၣ်တီၢ်ပြးဝဲသးဝံၤန့ၣ် ပှၤအသုသ့ၣ်န့ၣ် ကဟ့ၣ်က့ၤဝဲလၢအထံအကီၢ်အဟံၣ်အဃီလီၤဒုးပှၤ န ပာ်ဒိၣ်လိာ်သးဖးန့ၣ်, အတဘျီန့ၣ်တၢ်တဲဝဲမ့မ့ၢ်လၢပှၤကညီဖုသးပှၢ်န့ၣ်, တုၤလၢဆဲးန့ၢ်ဝဲယိၤကသံၣ်ပံကသံၣ်ကျၢၤဝံၤန့ၣ်, လၢခံန့ၣ် အိၣ်မ့ၢ်ပှဲၤနံၣ်ပှဲၤလါလဲၣ်သ့ၣ်ညါဘၣ် ပၢၢ်ထီၣ်ကဒီးလၢအသီတဖှဲးနၤ, ပၢၢ်ထီၣ်ကဒီးလၢပှၤသီတဖှဲးန့ၣ်, မ့ၢ်ယိၤကးပြါဟီၣ် ပှၤကညီကးပြါဟီၣ်သ့ၣ်ညါဘၣ်, န့ၢ်ဘၣ်ဒီးပှၤကညီဟီၣ် ပှၤကညီန့ၢ်ဘၣ်ဒီးယိၤဟီၣ်တသ့ၣ်ညါဘၣ်, တဲဝဲပှၤယိၤဖဲန့ၣ်တရၢန့ၣ် အတဲပှၤကညီဘၣ်မး, ပူၤဖျၢၣ်ပူၤမီ, ပူၤဖျၢၣ်ပူၤမီန့ၣ်, ဟဲကးဝဲဒၣ်ဘၣ်ဃးလၢတၢ်အူတၢ်ပီနၤ ဘၣ်ဒီးဖုဂၤန့ၣ်, ပှၤကတဲဟူဝဲမံၤယၤသၢ, ဟဲကးဝဲဘၣ်ဃးလၢတၢ်အူတၢ်ပီန့ၣ်, ဟဲကး, ပှၤဟဲကးဒီးကးကးဒီးနံၤအါသီအါ နံၤအါသီအါလီၤန့ၣ်, ဖုဂၤန့ၣ်ကနၣ်ဝဲကဲကဲတကဲလီၤဒုး, နဆိကမိၣ်ဘၣ်ဒီးပှၤတရၢဒုးနကလိၣ်ဘၣ်တၢ်လၢအရ့ဒိၣ်ကဲသၢနၤ, အဃိန့ၣ်ဒီးဖုသးပှၢ်ဖုပှၤကညီဖုဂၤန့ၣ် တၢ်တဲဝဲမၤလိဝဲယိၤန့ၣ်လၢတၢ်အူတၢ်ပီန့ၣ် မၤလိဝဲဒီးမၤလိ, မၤလိ မၤလိ မၤလိဝဲတုၤလၢ မၤလိမၤဒိးဝဲတၢ်နံၣ်ဆဲးလါဆဲးဖဲန့ၣ်, ဝါ အသုသ့ၣ်နာ်က့န့ၣ်, တၢ်တဲဝဲဒ်သိးလၢတၢ်အူတၢ်ပီသ့ၣ်ဒုးအထီၣ်ယီၢ်ဝဲပှၤကညီဖုသးပှၢ်န့ၣ် ခီၣ်လီၤဘူးန့ၢ်အီၤနၤဧၢ, တုၤလၢမၤလိဝဲတၢ်နံၣ်ဆဲးလါဆဲးဒီး အသုသ့ၣ်န့ၣ်တီၢ်ပြါဝဲသးနၤ, တုၤလၢယိၤတရၢန့ၣ်တီၢ်ပြါသးဝံၤန့ၣ် မ့ၢ်က့ၤဝဲလၢအထံအကီၢ်လီၤဒုး က့ၤမၤလိဝဲအဒံၣ်အဖိအဖိအလံၤဧါ, က့ၤမၤလိဝဲဖဲလဲၣ်ဖဲလဲၣ်ဒုး, ပှၤတတဲဝဲလၢၤဘၣ်, ဒီးပှၤတဲက့ၤလၢပှၤကညီတဂၤန့ၣ် ဒီးတဲက့ၤလၢပှၤကညီဖုသးပှၢ်န့ၣ်, အအိၣ်ဝဲတုၤလၢမၤလိဝဲယိၤတၢ်အူတၢ်ပီဝံၤလၢာ်တဘျီန့ၣ် လၢခံန့ၣ် တနံၤဒီးယိၤတပၢၢ်ထီၣ်လၢၤ ခံနံၤဒီးယိၤတပၢၢ်ထီၣ်လၢၤ တနံၤဒီးယိၤတဟဲ ခံနံၤဒီးယိၤတဟဲ, ဖုသးပှၢ်န့ၣ် တဲကၠိလီၤက့ၤအဒံၣ်အဖိအဖိအလံၤန့ၣ် တဲဝဲဒၣ်, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, အဃိန့ၣ် တၢ်လၢယိၤဒိၣ်ကလုာ်ဒူၣ်န့ၣ် သုမ့ၢ်ရ့အီၤဒီးရ့ကွၢ်ရ့ကွၢ်သ့ၣ်, ပှၤသးပှၢ်တဲဝဲဒၣ် ဆီဖိၣ်ဃဲဖျါဘျီၣ်ပှၤမဲာ် ဂ့ၤဘ့ၣ်ခိၣ်ကစၢ်ဘ့ၣ်လါ, ဖုသးပှၢ်တဂၤန့ၣ် သိၣ်လီၤသီလီၤဒံၣ်အဖိန့ၣ် တုၤဝဲလၢအကတီၢ်အံၤန့ၣ်, အဃိန့ၣ်ဒီးတၢ်တဲဝဲန့ၣ် မ့ၢ်ဝဲတၢ်နီၢ်ကီၢ်လီၤ. တၢ်မ့ၢ်သးလၢပျၢၤလၢညါဒ်မၤသးကဆူၣ်တက့ၢ်အသ့ၣ်ညါဘၣ်. ဖုသးပှၢ်တၢ်ဟ့ၣ်လီၤဝဲပှၤလၢတၢ်ဂ့ၤတၢ်ဝါ, တၢ်တဲဝဲလၢပျၢၤလၢညါန့ၣ်, တၢ်လၢယိၤဒီးပယီၤန့ၣ် လဲၤမၤန့ၢ်ဝဲတၢ်အူတၢ်ပီန့ၣ် လၢပှၤကညီအိၣ်လီၤ. တၢ်လၢပှၤကညီန့ၣ် တၢ်အူတၢ်ပီန့ၣ် တၢ်တဲဝဲလၢပျၢၤလၢညါန့ၣ် ပှၤဆူၣ်ဖးန့ၣ်လီၤ. ဆူၣ်ဝဲတဆူၣ်န့ၣ် တၢ်တဲဝဲပှၤကဆီဒူလၢ ကွဲးတၢ်အံၤမးန့ၣ် ဖးပျဲၢ်လဲၤဖီၣ်ဝဲရီၤလီၤ. အဃိန့ၣ်ဒီး တၢ်အူတၢ်ပီန့ၣ် အခီၣ်ထံးခီၣ်ဘိန့ၣ် လၢပျၢၤန့ၣ် တၢ်တဲဝဲဒၣ်ဟဲလၢပှၤကညီ ဘၣ်ဃးလၢကီၢ်ပယီၤဒီဘ့ၣ်အပူၤန့ၣ် တၢ်အူတၢ်ပီဆူၣ်ကတၢၢ်လီၤ. ပှၤကညီကျါသ့ၣ်ယဆိကမိၣ် တၢ်မ့ၢ်သးန့ၣ်ခါဒီး တမ့ၢ်လၢဖါတံၢ်အဝဲ brother တဂၤတဲန့ၢ်ယၤလၢၤဘၣ်. အကဲလၢဖါတံၢ်လၢအဂၤတဂၤတဲပျဲယၤ တဲဝဲဒၣ်တၢ်လၢအခီၣ်ထံးလၢပျၢၤန့ၣ် တၢ်အူတၢ်ပီန့ၣ် ဟဲကဲထီၣ်သးလၢကီၢ်ပယီၤပူၤ ပှၤမုၢ်သီထိအပူၤ ပှၤမံမီၢ်န့ၢ်ဝဲအိၣ်တနီၤ ဒီးပှၤလဲၤမၤလိန့ၢ်ဝဲလၢ ထံကစၢ်ကီၢ်ကစၢ်ဒီးအိၣ်တနီၤ, ပှၤမၤလိန့ၢ်ဝဲလၢ အ့သ့ၣ် ဒ်သိးလၢအဟးအိၣ်လၢခူပူၤပှၢ်ပူၤ သီဝဲဆၣ်ဖိကီၢ်ဖိအဘ့ၣ်န့ၣ် အိၣ်ကဒီးတနီၤ, တၢ်အူတၢ်ပီန့ၣ် ကဲထီၣ်သးလၢကီၢ်ပယီၤပူၤလၢညါလီၤ. အဃိန့ၣ် ပှၤကညီကျါန့ၣ် တၢ်အူတၢ်ပီဆူၣ်ကတၢၢ်လီၤ. လၢပျၢၤန့ၣ် တၢ်မ့ၢ်သးခဲလီၤဒ်လီၤစှၤလံ, လၢပျၢၤန့ၣ်ဆူၣ်ကတၢၢ်လီၤ. ဒ်သိးလၢယိၤသ့ၣ်ပယီၤသ့ၣ် အတၢ်အူတၢ်ပီအိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ထိၣ်သတြီၤဒ်သိးဒီးပှၤကညီတန့ၢ်ဘၣ်. ပှၤကညီလၢပျၢၤန့ၣ်အါကတၢၢ်လီၤ. တၢ်မ့ၢ်သးခဲလီၤဒ် တၢ်အူတၢ်ပီဒ်အိၣ်လီၤတဲာ်လီၤ ယဲယတနၢ်ဟူဘၣ်နီတဘျီလၢၤဘၣ်. ဘၣ်ဃးလၢပှၤကူပှၤကညီန့ၣ် ယသ့ၣ်ညါလီၤကတၢၢ်လီၤဖဲန့ၣ် ဖုပူၤကၢတဂၤလီၤ. မ့မ့ၢ်လၢဖုပူၤကၢတအိၣ်လၢၤဘၣ်လီၢ်ခံလီၤဒီး ယတသ့ၣ်ညါနီတဂၤလၢၤဘၣ်. ဘၣ်မနုၤအဃိလဲၣ်နီၤ ဖုပူၤကၢန့ၣ် ပှၤကိးဝဲဖုမီလီၤဒီး ယဆိကမိၣ်ပှၤကသ့ၣ်ညါဝဲလီၤ. ဖုမီလီၤဒီးပှၤဃးဃ့ညါက့ၤ, အဃိန့ၣ်ဒီး ယမ့ၢ်တဲဘၣ်ပှ့ၤဘၣ်မံၤအသးဒီး ဝံသးစူၤလီၤ ဒဲတိၢ်တဂ့ၤ ဒဲးဘးတဂ့ၤ နာ်က့ဒီးဖုမီလီၤဒီး ပှၤဖုပူၤကၢနၤပှၤတဂၤန့ၣ် ပူၤကၢဒီး တပှၢ်တၢၢ်ပှၤတဂၤ တၢ်အူတၢ်ပီစီၤပၤဒီး ပှၤကျီဘၣ်ပှၤစုဒ့သီၣ်တဲာ်ခီၣ်ဒ့သီၣ်တဲာ်ကဲဘူးက့ၤ အဘ့ၣ်တက့ၢ်န့ၣ် ဘိၣ်ဝဲသီသီဘျါသွါအါ တၢ်သီဟီၣ်ဖးဆူညါတၢ်န့ၣ်ဒုး ထံၣ်လၢမဲာ်သးချံဝဲန့ၣ် ဃးဃ့လီၤ. အဃိန့ၣ် တမံၤဂ့ၤတမံၤဂ့ၤဒီး ဘၣ်ဃးလၢတၢ်ဂ့ၢ်နီၢ်ကီၢ် လၢပှၤကညီလၢညါလၢမၤသံဝဲဘၣ်ဃးဒ်သိးလၢပယီၤတမျိးတမျာ်န့ၣ် ဖုသးပှၢ်တဂၤန့ၣ် တၢ်တဲဝဲအတၢ်အူတၢ်ပီတရၢန့ၣ် လၢခံန့ၣ် ဟ့ၣ်လီၤက့ၤဝဲအဒံၣ်အဖိအဖိအလံၤ ဒီးတၢ်အါထီၣ်ဂီၢ်ဒီးန့ၣ် မ့မ့ၢ်လၢဖုသးပှၢ်တဂၤန့ၣ်ဂီၢ်ဒီး အတၢ်အူတၢ်ပီတရၢန့ၣ် မ့ၢ်လဲၤမၤန့ၣ် ဖဲလဲၣ်ဖဲလဲၣ်သ့ၣ်ညါက့ၤဘၣ် ယဆိကမိၣ်ဒ်ကမံမီၢ်န့ၢ်ဝဲလီၤ. ပှၤသးပှၢ်လၢပျၢၤပှၤတီအဲ အဃိန့ၣ်ဒီးကမံမီၢ်န့ၢ်ဝဲလီၤ. န့ၣ် မ့မ့ၢ်လၢတကတီၢ်ညါဒီး ပတၢ်ဆၢကတီၢ်ဒ်မ့ၢ်ဒၣ်ပှဲၤလီၤ. တၢ်ယဆိကမိၣ်တၢ်တဟါညါအံၤ တကတီၢ်ညါဒီး ယတဲန့ၢ်သုတၢ်တဲနီၤ စးထီၣ်တခီမ့ၢ်လၢဖုထီၣ်မဲပၢ်ဖုမီတီတုၤလီၤလၢ နဖုသးပှၢ်အစိၤခဲအံၤဒီး ယဆိကမိၣ် ဘၣ်တနီၤနီၤကနၣ်ဝဲတပီမုၢ်အါဘၣ်. ဘၣ်ဆၣ်သနာ်က့ဒီး ကဲဝဲဒၣ်တၢ်တဲတခါလီၤ. သုကနၣ်မ့ၢ်မုာ်ဒီး ဟ့ၣ်ဂံၢ်ဘါကိး like ကိး subscribe ဘၣ်ဃးလၢပှၤကညီတၢ်စံၣ်စိၤတဲစိၤန့ၣ် ယကဃုသ့ၣ်ညါက့ၤ ခါဆူညါယမ့ၢ်သ့ၣ်ညါအါထီၣ်န့ၣ် ယကဟဲက့ၤတဲယုၢ်ပၠးန့ၢ်က့ၤယဒံၣ်ယဖိယဖိယလံၤနီၤ. အဃိန့ၣ်ဒီး တၢ်ဆၢကတီၢ်ဒုးမ့ၢ်ဒၣ်ပှဲၤလီၤ. စံးဘျုးဘၣ်နသုကိးဂၤဒဲး မ်နသုကမၤန့ၢ်အီၣ်ကဲပူၤဒုၣ်ပူၤဒါ အိၣ်ဆူၣ်အိၣ်ချ့ဘၣ်မုာ်သးဖှံကိးဒံကိးဂၤဒဲး, တဲဒၣ်မ့ၢ်လီၤတိၢ်လီၤတဲာ် ကမူၤကမၣ်တလၢကၠီပှၢ်မိၢ်ဒီးဝံသးစူၤနီၤ. အဃိန့ၣ်ဒီး မ်ယွၤဆိၣ်ဂ့ၤနသုကိးဒံနီၢ်ဂၤဒဲးတက့ၢ်နီၤ. တၢ်ဘျုးလီၤနီၤ.